ဟါလၢအဂ့ၤနီၤ, အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel October 8 သီ 2024 ဟါလီၤခီတၢ်ကစီၣ်တဘိအံၤနီၤ, ပကတဲန့ၢ်လိာ်သးဘၣ်ဃးလၢ Middle East တၢ်ဒုးန့ၣ်လီၤ. ဒီး original တၢ်ကစီၣ်အ link လၢဘၣ်ထွဲဘၣ်ဃးဒီးတၢ်ကစီၣ်လၢတဘိအံၤတဲန့ၣ် ကအိၣ်ဝဲဒၣ်ဖဲ YouTube တၢ်ဂီၤမူအဖီလာ် description box န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. အဝဲဒၣ်သမူသကိးသ့ၣ် ဒီးယဆိကမိၣ်လၢယသးကဟဲတဲယီဝဲဒၣ်တၢ်ကစီၣ်ဘၣ်ဃးဒီး Ukraine တစဲးဖိ, ဒီးထဲယကွၢ်ကွၢ်ဒီးယကနၣ်ဝဲဒၣ်ဒီးအံၣ်စရ့လးတၢ်ကစီၣ်တခါအံၤန့ၣ် အိၣ်ဒီဒူၣ်ဒီထၢလံ, အဃိန့ၣ် ယမ့ၢ်တဲတကလဲၤဖးထီအဃိန့ၣ် ယဆိကမိၣ်သး ယဒုးဘျးစဲတၢ်ကစီၣ်ခံဘိတဘိဃီတသ့ကဒီးဘၣ် ဒီးဘၣ်မနုၤဃိလဲၣ် တၢ်ဂ့ၢ်တၢ်ကျိၤအိၣ်ဝဲဒၣ်အါမးလၢ ခဲခဲအံၤ ပှၤတဲဝဲဒၣ်လၢအဂ့ၢ်အါမး, ပှၤအါဂၤဒီဒူၣ်ဒီနၢ်ဘၣ်ဃးလၢ Middle East တၢ်ဒုးခဲခဲအံၤမ့ၢ်နီၤ. အဃိသတးဒီး အဝဲန့ၣ်ပဘၣ်ဟဲတဲန့ၢ်လိာ်သးဒီးပတဲတဲဒီးလဲၤဖးထီ ဒ်လဲၣ်ဒ်လဲၣ်ဒီး ပကဘၣ်ဟဲတဲန့ၢ်သးလီၤနီၤ, မ့ၢ်ယံာ်တလၢဝံသးစူၤနီၤ. ဒီးဖဲအံၤန့ၣ် သမူသကိးသ့ၣ် တဟါညါအံၤဒီး ကဘၣ်ထွဲဝဲဒၣ်လၢ အံၣ်စရ့လးကဘီယူၤတကယၤနီၤ, အါန့ၢ်ဒံးအဘ့ၣ်တကယၤလဲၤခးဒၣ်ဝဲဖဲအပူၤကွံာ် မဟါကအုနီၤ, မဟါကအုတနံၤလၢမုၢ်ဟးထီၣ်အဝဲသ့ၣ်အိၣ် local time န့ၣ်နီၤ, ဝဲပအိၣ်အီၤဒုးမုၢ်ခံနံၤလၢအဝဲသ့ၣ် အဝဲမုၢ်ဟးထီၣ် local time န့ၣ်ဒီး အံၣ်စရ့လးခးတပျုာ်ဝဲဒၣ် Lebanon ကီၢ်ဖဲကလံၤထံးန့ၣ်နီၤ, အဝဲတၢ်လီၢ်120 တီၤနါမး ဘျီဒီး ဘၣ်ဃးဒီးအံၣ်စရ့လးန့ၣ် လိၣ်ဘၣ်အါထီၣ်ဝဲဒၣ်ကဘီယူၤ ကရီဝဲဒၣ်အမဲရကၤလၢဘၣ်တ့ကရီန့ၢ်ကဘီယူၤအဂ့ၢ်, ဒီးအဝဲ ပြဿနာ တၢ်ဒုးတၢ်ယၤတၢ်ပိာ်ထွဲသ့ၣ်တဖၣ်န့ၣ် လၢပကတဲန့ၢ်လိာ်သးန့ၣ်လီၤ. ဒီးဖဲဖဲအံၤန့ၣ် အဆိကတၢၢ်န့ၣ် တချုးလၢယကလဲၤဒုးနဲၣ်တၢ်ဂီၤမူဒီးကတဲဆူတၢ်ကစီၣ်ဘၣ်န့ၣ် ကွၢ်ဝဲဒၣ်ဖဲအံၤစဲးဖိနီၤ သမူသကိးသ့ၣ် နကထံၣ်ဝဲဒၣ်တၢ်ဂီၤတဘ့ၣ်အံၤနီၤ, အနီၢ်ကီၢ်တၢ်ဂီၤတဘ့ၣ်န့ၣ် ဟဲဖျါထီၣ်မးမးလီၤလၢတၢ်ကစီၣ်အပူၤန့ၣ် အဝဲကဲထီၣ်သးဖဲ September မဟါကအုအသီ20ဘျဲၣ်လၢအကဲတၢ်အိၣ်ဖှိၣ် UNGA တၢ်အိၣ်ဖှိၣ်ဖးဒိၣ်လၢ New York ဒီးဖဲန့ၣ် Netanyahu လဲၤထီၣ်တၢ်အိၣ်ဖှိၣ် ဒီးအဝဲလဲၤကတိၤစ့ၢ်ကီးဒၣ်လၢတၢ်အိၣ်ဖှိၣ်အပူၤ ဒီးအဝဲဒုးနဲၣ်ဝဲဒၣ်ဒီးဟီၣ်ခိၣ်ဂီၤခံဘ့ၣ်အံၤမ့ၢ်နီၤ. ဟီၣ်ခိၣ်ဂီၤခံဘ့ၣ်အံၤ အခီပညီစံးဒၣ်မနုၤလဲၣ်နီၤ, ပကတဲန့ၢ်လိာ်သးလၢအချ့လၢရှဲရှဲလၢ ပကသ့ၣ်ညါဝဲဒၣ်လီၤ. အဝဲတဘ့ၣ်န့ၣ် ကိးဝဲဒၣ်လၢ the curse န့ၣ် အကဲဝဲဒၣ်လၢအသူတပၣ်နီၤ, အသူတပၣ် ဒီးလၢတဘ့ၣ်ဟီဒုန့ၣ် ပကိးဝဲဒၣ် the blessing နီၤ, အဝဲန့ၣ်န့ၣ်လၢ အ green အလါအဲၣ်တပဲၣ်အံၤန့ၣ်လီၤ. စံးဒၣ်န့ၣ် Netanyahu ဂုာ်ကျဲးစၢးကတိၤဝဲဒၣ်ဆူတၢ်အိၣ်ဖှိၣ်ပူၤလၢဖဲမဟါကအု ပတဲဝဲ UNGA တၢ်အိၣ်ဖှိၣ်လၢ New York မဟါတလါသီ20ဘျဲၣ်ဖဲန့ၣ်မ့ၢ်နီၤ. ဖဲဖဲန့ၣ် အဝဲတဲကတိၤထီၣ်တၢ်န့ၣ် ဒုးနဲၣ်ဝဲဒၣ်ဒီးဟီၣ်ခိၣ်ဂီၤခံဘ့ၣ်, ဟီၣ်ခိၣ်ဂီၤခံဘ့ၣ်အံၤလၢအမ့ၢ်ဝဲဒၣ် blessing တဘ့ၣ် ဒီး the curse တဘ့ၣ်, အဲၣ်ဒိးစံးတၢ်အခီပညီန့ၣ် ဖဲလဲၣ် Palestine အထံကီၢ်အိၣ်ဖဲလဲၣ်, Palestine country အိၣ်ဖဲလဲၣ်, သုဃ့လဲၤလူၤဒီး Palestine အကီၢ်န့ၣ်မ့ၢ်ဧါ, ဒီးမ့ၢ်သုဃ့န့ၢ် Palestine အကီၢ်န့ၣ် မ့ၢ်သုသးကလဲၤဆီလီၤဖဲလဲၣ်, ကွၢ်ဝဲဒၣ် world map သ့ၣ်တဖၣ်အံၤ ဟီၣ်ခိၣ်ဒီတဖျ့ၣ် ပှၤအိၣ်ဒီးအထံအကီၢ် ပှၤအိၣ်တၢ်သဘျ့ အိၣ်ဒီးတၢ်မၤနီၣ်မၤဃါ, ဒီး Palestine ဒုးမ့ၢ်စ့ၢ်ကီးဝဲဒၣ်ပှၤတကလုာ်ပှၤတဒူၣ်, ဘၣ်ဆၣ်သနာ်က့မ့ၢ်ဟီၣ်ခိၣ်ဂီၤအိၣ်ဖဲလဲၣ်, နလဲၤထံၣ်ဝဲဒၣ် Palestine country အိၣ်ဖဲလဲၣ်နီၤ, ပမ့ၢ်က့ၤကွၢ်က့ၤလၢဟီၣ်ခိၣ်ဂီၤအပူၤန့ၣ် အဝဲဒၣ် Arab ထံကီၢ်သ့ၣ်တဖၣ်အံၤန့ၣ် Arab ထံကီၢ်သ့ၣ်တဖၣ်အံၤလၢ Middle East န့ၣ် တကလုာ်အိၣ်ဒီးအကီၢ် တကလုာ်ဒီးအကီၢ်, ပမ့ၢ်က့ၤကွၢ် Lebanon အိၣ်ဒီးအကီၢ်, ဘၣ်ဆၣ်သနာ်က့ အဝဲလဲၤယီအသးဒီး Hezbollah တဖုန့ၣ်န့ၣ် လဲၤအိၣ်ဒီးဖဲ Lebanon အကီၢ်က့ၤ, ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်ဒီး အဝဲသ့ၣ်အီၤဒ်န့ၣ် အမ့ၢ်စ့ၢ်ကီးဝဲဒၣ်ပှၤ Lebanese လီၤ. ဘၣ်ဆၣ်သနာ်က့ ပတဲန့ၣ် အဝဲဒၣ် အဝဲအလီၤဆီကဒီးဝဲဒၣ်တစဲးဖိ, အလီၤဆီဒၣ်ဝဲဒၣ် အဝဲဒ်သိးပတဲပှၤ ကလုာ်ဒူၣ်လီၤဆီတဖုဒီးယဲန့ၣ်မ့ၢ်နီၤ, ဒီး ဒ်န့ၣ်အသိးန့ၣ် မ့ၢ်က့ၤကွၢ်လၢအဝဲ မ့ၢ် Jordan မ့ၢ် Syria ပှၤတရၢနီၤဒ်ဒီး ဘၣ်တၢ်သ့ၣ်ညါလၢပှၤတကလုာ် အိၣ်ဒီးအနီၢ်တယၢ်, ဒီးအိၣ်ဝဲဒၣ်ဒီး အထံအကီၢ်တၢ်တဘျ့မ့ၢ်ဧါ, Egypt ဖဲလီၤနီၤ နက့ၤကွၢ်ဝဲဒၣ်တခါတခါဒီးဝဲစုာ်စုာ်, ဒီးဒ်န့ၣ်အသိး ဒီးပမ့ၢ်က့ၤကွၢ်ဝဲဒီးကီၢ်လၢန့ၣ် မ့ၢ် Iran အကီၢ်အိၣ် Iraq အကီၢ်အိၣ်, Syria အကီၢ်အိၣ် မ့ၢ်နီၤ တၢ်သူသူတဖၣ်အံၤန့ၣ် သုမ့ၢ်ထံၣ်ဝဲဒၣ်မ့ၢ်နီၤ, အဃိသတးဒီး နမ့ၢ်က့ၤကွၢ်လၢဟီၣ်ခိၣ်အဖဲန့ၣ်ဒီး အဝဲ Iran, Syria တၢ်သူသူတရၢအံၤန့ၣ်, ဒီးဖဲဖဲန့ၣ် ကအိၣ်ဝဲဒၣ်တဘ့ၣ်တဘ့ၣ်ဒ်လၢ Yemen နီၤ သမူသကိးနီၤ အိၣ်ဝဲဒၣ်ဖဲတဘ့ၣ်ဒ်လၢ Yemen Houthis နီၤ ဖဲဖဲန့ၣ် အကဖျါဝဲဒၣ်ဖဲဖဲအံၤ အံၣ်စရ့လးအကီၢ်ပူၤန့ၣ် ကအိၣ်ဝဲဒၣ်ဒီး Hamas တဖု, ဒီးလၢ Lebanon တဖု Hezbollah နီၤ, အဃိသတးန့ၣ်နီၤ အဝဲဒၣ် Netanyahu တဲဝဲဒၣ်လၢ သုဃ့ဃ့န့ၢ်ဒီး Palestine အကီၢ်န့ၣ် မ့ၢ်အကီၢ်အိၣ်ဖဲလဲၣ်, ဒီးသုဃ့န့ၢ်အကီၢ်မ့ၢ်သုသးလဲၤပာ်ဖဲလဲၣ် မ့ၢ်ဧါ, အံၣ်စရ့လးန့ၢ်တၢ်သဘျ့1948, ဒီးပှၤန့ၢ်တၢ်လၢပှၤမ့ၢ်န့ၢ်တၢ်သဘျ့လီၤဒီး နထံနကီၢ်န့ၣ် တၢ်ပာ်ပနီၣ်န့ၢ်နၤဒီး နနီၢ်တယၢ်နကီၢ်နတၢ်သဘျ့နပှၤကလုာ်နကျိၤနကျးမ့ၢ်ဧါ နကၢ်ဆဲးတၢ်လၤ, ဒီးပမ့ၢ်က့ၤကွၢ်က့ၤဒီး sorry ပမ့ၢ်က့ၤကွၢ်က့ၤဒီး Palestine ဒူၣ်ဒီး အနီၢ်တယၢ်အိၣ်က့ၤ, အနီၢ်တယၢ်န့ၣ် သူလါဒီးမတၤလၢအဝါဟီ သးပ့ၤနီၣ်တစဲးဖိနီၤ သူလါ ဘၣ်ယၤသူလါဂီၤနီၤ, အဝဲအိၣ်ဝဲဒၣ်ဒီးအနီၢ်တယၢ်စ့ၢ်ကီး, ဘၣ်ဆၣ်သနာ်က့ဒီးအကီၢ်အိၣ်ဖဲလဲၣ် အကီၢ်တအိၣ်ဘၣ်နီၤ, မ့ၢ်တဲလၢအပှၤကလုာ်ဒီးအိၣ်နီၤ, ဒီးအဝဲဒ်သိးယတဲန့ၣ် ပှၤတရၢအံၤခီဖျိသးလၢအဖုအါဒီး အလီၤဖးဒ့လီၤဖးတြၢ်ဘျီဒုဒီး လၢအဖးဒ့ဖးဒ့အါတလၢလီၤဒီးအကီၢ်တအိၣ်လၢၤဘၣ်အါတလၢနီၤ, လၢအဒုးန့ၢ်အကီၢ်ကျါဒီးအိၣ်ဝဲဒၣ်လၢအကီၢ်လီၤ, ဒီးအဝဲလဲၤကွၢ်စးဝဲဒၣ်လၢ Palestine တဖုန့ၣ်, အဃိန့ၣ် အံၣ်စရ့လးတဲဝဲဒၣ် ဒုးန့ၢ်ဝဲဒၣ်ဟီၣ်ခိၣ်တခါအံၤ, သုကွၢ်ဝဲဒၣ်လၢတၢ်သူသူန့ၣ် မ့ၢ်ပှၤအၢ တၢ်လၢတၢ်အသူန့ၣ် ပှၤအၢပှၤခံးမ့ၢ်နီၤ, နကွၢ်ကီၢ်မနုၤလီၤ, Iraq, Iran, Syria ဖဲဖဲန့ၣ် အိၣ်ဝဲဒၣ်လၢ Lebanon Hezbollah တဖု ဒီးဒ်လၢအဝဲဖဲဖဲန့ၣ် ကအိၣ်ဝဲဒၣ်ဒီး Yemen Houthis တဖု, အဝဲဒၣ်ပျးဝဲဒၣ်ဟီၣ်ခိၣ်ဂၤလၢအသူ, စံးဒၣ်န့ၣ် ပှၤအၢ ပှၤသီ ပှၤခံးမ့ၢ်နီၤ, ပှၤလၢအထီဒုၣ်ဒါဒီးပှၤလၢ ကူၣ်အၢကူၣ်သီ ကူၣ်တရံးဝဲဒၣ် အံၣ်စရ့လးထီဘိန့ၣ် မ့ၢ်ပှၤအသူ လၢတအဲၣ်ဒိးမၤတၢ်အဲၣ်တၢ်ကွံတၢ်မုာ်တၢ်ခုၣ်ဒီးအံၣ်စရ့လးဘၣ်နီၤ. ဒီးဒ်သိးပတဲန့ၣ် သူဝဲဒၣ် proxy အခၢၣ်စးသ့ၣ်တဖၣ်န့ၣ် လၢလဲၤဒုးတၢ်တယၤ ကူၣ်အၢကူၣ်သီတၢ်ယၤလၢအစိၤတဖၣ်အစိၤနံၣ်တဖၣ်နံၣ်မ့ၢ်ဧါ. ဒီးမ့ၢ်က့ၤကွၢ်လၢဟီၣ်ခိၣ်အသီတဘ့ၣ်န့ၣ် agree စံးတၢ်န့ၣ် blessing နီၤ, မ့ၢ်ဝဲဒၣ်ထံကီၢ်လၢ agree ဖဲနီၤ နကထံၣ်ဝဲဒၣ်နီၤ Saudi ဧါ မ့ၢ် Jordan ဧါ မ့ၢ် နလဲၤကွၢ်ဖဲ အဝဲ Egypt ဘၣ် ဘျီဒုဒီး Sudan နီၤ, အဃိန့ၣ်ဒီး ပမ့ၢ်က့ၤကွၢ်လၢဟီၣ်ခိၣ်လၢအပျးဝဲဒၣ်ဖဲန့ၣ် တၢ် agree နီၤ အဝဲ နဲၣ်ဃီၤဝဲဒၣ်တုၤလၢလၢအံၤဒီးဟဲဃီၤဝဲဒၣ်ဖဲလၢဆူဖီလာ်န့ၣ် မ့ၢ်ဝဲဒၣ်ကီၢ်လၢအမၤဝဲဒၣ် တၢ်မုာ်တၢ်ခုၣ် တဲသကိးတၢ်ဒီးအံၣ်စရ့လးသ့, ဒီးမ့ၢ်နကွၢ်ခဲခဲအဝဲသ့ၣ် လဲၤဝဲဒၣ်လၢထံရူၢ်ကီၢ်သဲးအကျဲလီၤ တဒုးလီၤယၤသး ပြဿနာ မ့ၢ်သးအိၣ်တၢ်တစဲးတမှဲဒီးတဲလီၤက့ၤသးဘၣ်နၢ်ဘၣ်နၢ်တဝံၤလီၤ. ဒီး Saudi မ့ၢ်ဂ့ၤ, ဒီးအဝဲဒၣ်လၢ ကီၢ်လါလါတရၢအံၤသိးနီၤ, အဃိန့ၣ် ပှၤတရၢအံၤန့ၣ်မ့ၢ်ပှၤလၢ အတမ့ၢ်လၢအကကူၣ်ဝဲဒၣ်အံၣ်စရ့လးဘၣ်နီၤ, ဂုာ်ကျဲးစၢးလဲၤဒၣ်လၢအဝဲဒၣ်စီၤနီၢ်ခိၣ်, ဂုာ်ကျဲးစၢးတဲဒၣ်လၢစီၤနီၢ်ခိၣ် ဒီးကတိၤတၢ်လၢထံရူၢ်ကီၢ်သဲးအကျဲသ့ၣ်တဖၣ်န့ၣ်လီၤ. အဃိသတးန့ၣ် က့ၤကွၢ်လၢအလါဒီး Palestine ကီၢ်တအိၣ်, က့ၤကွၢ်လၢအသူဒီး Palestine ကီၢ်တအိၣ်, ဒီးဖဲလၢ ပတဲဝဲဒၣ်ဒ်သိးလၢ ပမ့ၢ်က့ၤကွၢ်က့ၤလၢညါလၢပျၢၤလၢလံာ်စီဆှံအပူၤတဆီတဆီဒုဒီး အၡိးသ့ၣ်တဖၣ်န့ၣ် ပတလိၣ်တဲလၢအဂ့ၢ်လၢၤဘၣ်နီၤ. အဃိန့ၣ်န့ၣ် ဝဲနုာ်ဟးထီၣ် ဝဲနုာ်ဟးထီၣ်ဒီး အဝဲအံၣ်စရ့လးကီၢ်တဘ့ၣ်လၢလီၢ်ခံဒီး အံၣ်စရ့လးမၤန့ၢ်တၢ်တဘျ့, ဒီးတၢ်ပာ်ပနီၣ်က့ၤလၢအံၣ်စရ့လးအတၢ်ဒီးလၢန့ၣ်ဒူၣ်န့ၣ် Syria ဒူၣ်န့ၣ်ဒီး sorry, Palestine ဒူၣ်ဒီးအိၣ်ဝဲတသ့အိၣ်တဘၣ်ဒီးအကီၢ်တအိၣ်အကီၢ်တမ့ၢ်မ့ၢ်, ဝဲဒီးတၢ်နီၤန့ၢ်အီၤနီၤ UN ကျဲၤဃုကျဲၤဖိနီၤ နဲနအိၣ်ဖဲ West Bank, West Bank န့ၣ် three zone သုအိၣ်တကိးဖဲန့ၣ် မၤတကိးအီၣ်တကိးမ့ၢ်ယါ တၢ်နီၤန့ၢ်ဝဲဒၣ် three zone ဖဲန့ၣ် ဒ်သိးယတဲလၢအပူၤကွံာ်န့ၣ်မ့ၢ်နီၤ. ဒီးဖဲန့ၣ်ဒီးတၢ်လဲၤပာ်န့ၢ်အီၤဒီးအဝဲတက့လၢအဝဲ Gaza လၢတၢ်ဒုးမၤသးခဲမ့ၢ်နီၤ, လၢ Gaza တက့စ့ၢ်ကီးမ့ၢ်ယါ, အိၣ်ဒီးတအိၣ်ကဒီးဃိဒိဘၣ်နီၤ, အိၣ်လံဒီးအိၣ်ကွၢ်ကဲကဲန့ၣ် တအိၣ်ဃိဒိစ့ၢ်ကီးဘၣ်နီၤ. အသးအပူၤန့ၣ် အိၣ်ထဲတၢ်အၢတၢ်သီကူၣ်ကူၣ်ဒၣ်နံၣ် 10 20, မၤတဘျီနံၣ် 10 20 ဘျီ လွံၢ်ယဲၢ်နံၣ်မၤတဘျီ, အဃိန့ၣ် တဘျီညါဒီးအံၣ်စရ့လးကမၤတဝဲဒၣ်တုၤလၢ ဘၣ်တီၢ်ဂုၢ်တုၤလၢအသံလီၤမ့ၢ်တဘျီညါမ့ၢ်ယါ, တတီၢ်သံထဲ Gaza ဘၣ် တတီၢ်သံထဲ Hezbollah Lebanon ဘၣ် ကွၢ်လၢအိၣ်ဖဲလဲၣ်ဖဲလဲၣ်မ့ၢ်ဘျိၣ်န့ၣ် ဘၣ်တီၢ်သံကိးဘိဒဲးလီၤ. အပိၢ်စၢ်ယဲန့ၣ်မ့ၢ်နီၤ. အဃိသတးန့ၣ် Netanyahu အဲၣ်ဒိးတဲဝဲဒၣ်လၢဟီၣ်ခိၣ်ချၢဒီဖျၢၣ် ပှၤလၢအဃ့န့ၢ်ဝဲဒၣ်အံၣ်စရ့လး sorry ပှၤလၢအဃ့န့ၢ်ဝဲဒၣ် Palestine အထံအကီၢ်သရၢန့ၣ် မ့ၢ်သုဃ့န့ၢ်အကီၢ်မ့ၢ်သုသးလဲၤပာ်ဖဲလဲၣ် အကီၢ်အိၣ်ဖဲလဲၣ်, မ့ၢ် Palestine အကီၢ်အိၣ်ဖဲလဲၣ်. အဃိန့ၣ်ဒီး တလဲၤလဲၤန့ၣ် အကဘၣ်အိၣ်ဝဲဒၣ်ဒီး အအိၣ်ဝဲဒၣ်ဒီးအံၣ်စရ့လးအကီၢ်ပူၤလၢတၢ်ပာ်ပနီၣ်လၢ West Bank တက့ၢ် လၢအပူၤကွံာ်ဒီး Gaza န့ၣ်လီၤ. နာ်က့အိၣ်ဝဲတသ့ဆိးဝဲတသ့ဘၣ်နီၤ. ပမ့ၢ်တဲလၢထံဖိကီၢ်ဖိကမျၢၢ်လၢနုာ်တဖံးနါတပၢၢ်တၢ်တဘၣ်ဟူးဘၣ်ဃးတၢ်နီတမံၤဒီးကအိၣ်တဒူၣ်, နာ်က့လၢအအိၣ်ဒီးအကရၢရိသးဒီးအကူၣ်အၢကူၣ်သီတၢ်န့ၣ်အိၣ်တဒူၣ်, ဒ်လဲၣ်ဒ်လဲၣ်ဒီးတၢ်လၢအဘၣ်ဒိဘၣ်ထံးက့ၤန့ၣ်လၢအပှၤကလုာ်လီၤ. လၢအံၣ်စရ့လးယါခဲန့ၣ် ဘၣ်ဒိဘၣ်ထံးက့ၤဒၣ်လၢအပှၤကလုာ်န့ၣ်လီၤ. အဃိသတးန့ၣ် မူတကိးသ့ၣ် Netanyahu သံကွၢ်ဒၣ်အံၣ်စရ့လးအကီၢ်အိၣ်ဖဲလဲၣ်, ပှၤလၢအဃ့ဝဲဒၣ်အံၣ်စရ့လးကီၢ်ရၢန့ၣ် နဃ့နကလဲၤပာ်န့ၢ်ဖဲလဲၣ်မ့ၢ်ဧါ, ယဆိကမိၣ်သးလဲၤမၤတၢ်န့ၣ်အကိးတဖျၢၣ်လၢပီၣ်လဲၣ် Mediterranean စံပူၤန့ၣ်ဒီး လဲၤဆီလီၤညီဖဲန့ၣ်ဃီဃီ, ကအိၣ်ဒၣ်ဝဲဒ်ကျိၤဒ်ကျါန့ၣ်မ့ၢ်နီၤ. သ့ၣ်ညါလၢၤဘၣ် တၢ်မ့ၢ်က့ၤကွၢ်လၢဟီၣ်ခိၣ်ဂီၤပူၤဒီး လၢအဂီၢ်တအိၣ်လၢၤဘၣ်မ့ၢ်နီၤ, ပှၤဟီၣ်ခိၣ်ဂီၤပှၤကစၢ်ပၢကိးဂၤဒဲးလီၤ. ဒီးအဝဲသ့ၣ်နာ်က့န့ၣ် တခီမ့ၢ်လၢတခီမ့ၢ်န့ၣ် ကဲဒိၣ်ခါသဲးကံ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  လီၤဆီဒီးပှၤကညီယဘၣ် ကံကံကံလီၤဒီး ဟးအိၣ်လၢပှၤကီၢ်တဘ့ၣ်တဘ့ၣ်တဘ့ၣ်ဒီး အဝဲတဲလီၤသးလၢပှၤတကလုာ်က့ အိၣ်ဒီးနီၢ်တယၢ်က့ အကီဒီးအဝဲဒၣ် ဟီၣ်ခိၣ်ဂီၤတပူၤတအိၣ်, ဝဲပကီၢ်သူလ့ၤန့ၣ် ပှၤ drone န့ၣ်ပှၤမဲာ်ဒံးနီၤ အိၣ်ဖဲတၢ်ခံပူၤ ဖဲကီၢ်ပယီၤခံပူၤတက့ၢ်န့ၣ်န့ၣ် ကီၢ်သူလ့ၤတၢ်မၤလၢပတတဘျ့ ပတထူၣ်ဖျဲး တၢ်တဘၣ်ပာ်ပနီၣ်ပှၤဒံးဘၣ်လီၤ. နီၤလၢတဒူၣ်ဟီဒုဒီး အတၢ်တအိၣ်လီၤပံၢ်နီတက့ၢ်ဘၣ်ကလၢပှၤဘၣ်တ့ထီၣ်န့ၢ်လၢအသီလီၤနီၢ်ကီၢ်န့ၣ်မ့ၢ်နီၤ. အဃိန့ၣ်ဒီး ကဲဒိၣ်ခါသဲးနံၣ်ပှဲၤလါပှဲၤဒီး ဟးအိၣ်လၢပှၤထံပှၤကီၢ်နီၤ လဲၤထံၣ်လၢ Jordan မ့ၢ် လဲၤထံၣ်လၢ Syria လဲၤထံၣ်လၢ Egypt နီၤ အါတလၢလၢပှၤကီၢ်ပူၤန့ၣ် ပှၤကတူၢ်လိာ်အီၤလၢခဲခဲအံၤလၢတၢ်ဒုးတၢ်ယၤလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးသံဘၣ်ဒိဘၣ်ထံးယုၢ်ဒိၣ်မုၢ်နာ်က့န့ၣ် ပှၤတတူၢ်လိာ်လၢအဝဲသ့ၣ်လၢပှၤအကီၢ်ပူၤလၢၤက့ဘၣ်နီၤ အါတလၢရးတလၢ အဝဲန့ၣ်လၢတၢ်မၤသး ခဲခဲဒီးပကဒုးနဲၣ်ဝဲဒၣ်တၢ်ဂီၤမူဒီးပကလဲၤဝဲဒၣ်ဆူ တၢ်ဒုးတၢ်ယၤတၢ်ဂ့ၢ်ပိာ်ထွဲန့ၣ်လီၤ. ထဲထဲလီၤ Palestine ကီၢ်တဘ့ၣ်ဒီးကအိၣ်အမံးနံးတဆံဒီးဟီ, ဒီးမ့ၢ်ယတဲတၢ်န့ၣ်ဘၣ်ယၤ ယဂုာ်ကျဲးစၢးတဲလၢလိၤ မ့ၢ်တၢ်ဆၢကတီၢ်ဟးစှၤလၢ်လဲၣ်. ယသးတဲဝဲဒၣ်လၢမံးနံးဆံဆံဘျဲၣ်န့ၣ် ယတဲတသ့ဘၣ် ယတဲတထံၣ်န့ၣ် ဝံၤတဝံၤလၢၤနီတဘျီဘၣ်. ဒီးဖဲအဝဲအံၤနီၤ သမူသကိးသ့ၣ်နီၤ ပကတဲန့ၣ်လီၤသး ဖဲမဟါကအု ပတဲဝဲဒၣ်လၢမ့ၢ် Hezbollah အခိၣ်ထီၣ်သီတဂၤန့ၣ်သံနီၤ, အသံတမ့ၢ်ဘၣ် ခီပညီစံးတၢ်န့ၣ်လၢပှၤဆဲးကျိးတဟူလၢၤဘၣ်န့ၣ် ပှၤဆိကမိၣ်လၢအသံ, ဒီးအဝဲ တၢ်တဂၤအံၤသ့နီၤအံၤ ဘၣ်ဆၣ်နာ်က့တနံၤညါဟဲဖျါထီၣ်ကဒါအံၤလံနီၤ တသံဘၣ် တဲဝဲဒၣ်မၤလံလၢ်လီၤနီၤ, စံၣ်ဝဲပူၤယဲၢ်တၢ်န့ၣ်လၢပှၤခးလီၤလၢတၢ်ပူၤန့ၣ်နီၤ, ဒီးဒ်န့ၣ်အသိးဖဲမဟါကအုတဲဝဲဒၣ်လၢ အဝဲဒၣ် Iran အသုးခိၣ် Quds အသုးခိၣ်အိၣ်တဂၤယါနီၤ တဂၤန့ၣ်န့ၣ်က့ လၢပတဲဝဲဒၣ်လၢပှၤတဲဝဲလၢကဲတၢ်မဲာ်ချံဘျီဘျီ မနုၤမတၤဘျီဘျီန့ၣ် တနံၤညါနာ်က့န့ၣ် Iran ဟဲက့ၤပာ်ထီၣ်တၢ်ကစီၣ်ဒီးလံ တဲဝဲဒၣ်လၢအတၢ်တသံဘၣ် အတၢ်အိၣ်ဝဲဒၣ်လၢတၢ်ခူသူၣ်အပူၤအလီၢ်န့ၣ်လီၤ. တဲဝဲဒၣ် အတၢ်လဲၤအိၣ်ဝဲဒၣ်ဆူအဝဲဒၣ် Lebanon ကီၢ်ကလံၤထံး ခီပညီဒီးလဲၤကူၣ်လဲၤကျဲၤတၢ်သ့နီၤ လဲၤကူၣ်လဲၤကျဲၤတၢ်ဒီးဒုၣ်ဒါတရၢန့ၣ် လၢတၢ်ခူသူၣ်အပူၤလၢ တၢ်တပာ်ဖျါဝဲဒၣ်အီၤဘၣ်န့ၣ်လီၤ. တဲဝဲဒၣ်ဒီးနတဘၣ်ပာ်ဖျါဘၣ် နပာ်ဖျါဒီးအံၣ်စရ့လးယါနတၢ်ကတိၤလီၤ. တဲဝဲဒၣ်ကဲန့ၣ် အဃိနီၤ တၢ်ကစီၣ်မ့ၢ်တဲပှၤလၢလီၤမၢ်ဒီးပတဲအလီၤမၢ်လီၤ. တၢ်ကစီၣ်မ့ၢ်တဲပှၤလၢပဟဲက့ၤမူထီၣ်ဒၣ်ဒီး ပဘၣ်တဟဲက့ၤမူထီၣ်ကဒါလီၤနီၤ. ပလဲၤဒ်တၢ်ကစီၣ်ပာ်ဖျါဝဲဒၣ်အသိးန့ၣ်လီၤ. အဃိသတးန့ၣ်ဒီး အဝဲန့ၣ်န့ၣ် လၢတၢ်မၤအသးဒီးအဃိန့ၣ် တၢ်ခံဂၤန့ၣ် တသံနီတဂၤဘၣ် တဲဝဲဒၣ် ဟဲက့ၤပၢၢ်ထီၣ်ဒီးဝဲဒၣ်န့ၣ်လီၤ. အဃိန့ၣ် ဟဲက့ၤပၢၢ်ထီၣ်ဒီးလံဒီး အံၣ်စရ့လးလဲၤခးနၤတဘၢဘၢန့ၣ် နတသံဒီး ပှၤဆိကမိၣ်သးလၢနသံလံ ဘၣ်ဆၣ်န့ၣ် တၢ်ကစီၣ်တ confirm လၢသံဘၣ်အဃိန့ၣ် နဟဲက့ၤမူထီၣ်ဒီးလံ နကဘၣ်ကဒီးအသီတဘျီတၢ်လီၤ. နဘၣ်ဟးအိၣ်မ့ၢ်ဘၢ နအိၣ်မ့ၢ်တဘၢဝဲဒၣ်တညီဘၣ်မ့ၢ်နီၤ. အန့ၣ်တခါ ဒီးလၢတနံၤညါအံၤ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ အဝဲဒၣ် အံၣ်စရ့လးန့ၣ် ခဲခဲမၤဆူၣ်ထီၣ်ဝဲဒၣ်တၢ်ဒုးလၢခီၣ်ကျဲနီၤ. အပူၤကွံာ်န့ၣ် အတဲဝဲဒၣ်လၢအဝဲနုာ်လီၤဝဲဒၣ်လၢ ကလဲၤဝဲဒၣ်လၢ limit area လီၤမ့ၢ်နီၤ. စံးတၢ်န့ၣ် ကလဲၤဝဲဒၣ်လၢအပာ်ဝဲဒၣ်လၢတၢ်အလဲၢ်အထီ limit ထဲထဲန့ၣ် ဒ်သိးလၢကမ့ၢ်မၤန့ၢ်ဝဲဒၣ် ပကတဲဒၣ် မ့ၢ်မၤန့ၢ်ဝဲဒၣ်တၢ်လီၢ်ထဲထဲန့ၣ် လၢကဒီသဒၢဝဲဒၣ်လၢဒုၣ်ဒါသ့ၣ်တဖၣ်န့ၣ် ဟဲ attack လီၤဝဲဒၣ်အပှၤကလုာ်ဆူအကီၢ်ပူၤလၢကလံၤစိး ဝ့ၢ်ခူဝ့ၢ်သ့ၣ်တဖၣ်န့ၣ်လၢတဂ့ၤလီၤမ့ၢ်ဧါ. ဘၣ်ဆၣ်န့ၣ် ခဲခဲန့ၣ် တမ့ၢ်လၢကဲန့ၣ် ပာ်ဖျါသးလၢအ limit တအိၣ်လၢၤဘၣ်နီၤ. ကဘၣ်မၤဝဲအါထီၣ်အါထီၣ်ဒီးကလဲၤထီၣ်ဝဲဒၣ်တုၤလၢ မုၢ်ထီၣ်လၢပတဲဝဲဒၣ် ဘူးထီၣ်ဝဲဒၣ်တုၤလၢ Syria ဒီး အဝဲ Lebanon ကီၢ်ဆၢဖဲန့ၣ်လီၤ. ဒီးခဲခဲန့ၣ် အံၣ်စရ့လးမၤအါထီၣ်ဝဲဒၣ် အသုးက့ သၢဘ့ၣ်နီၤ သုးလၢအဖျဲးအိၣ် ပတဲတ့ၢ်မးလၢ IDF commando သုးပၣ်ဃုာ် ဒီးအဝဲဒၣ်မ့ၢ်တၢ်ဆိကတၢၢ်တဘျီလၢအဝဲသ့ၣ်န့ၣ် ကဘၣ်ကိးဃုာ်ဝဲဒၣ်ဒီးသုး reserve သ့ၣ်တဖၣ်န့ၣ်န့ၣ် လၢကပၣ်ဃုာ်ဝဲဒၣ်လၢတၢ်ဒုးအဘျီအံၤန့ၣ်လီၤ. အဃိန့ၣ်ဒီးတၢ်ဒုးဆူၣ်မး က့ၤကနၣ်ဒီး အဝဲဒၣ်အံၣ်စရ့လးနာ်က့ဒီးဘၣ်ဖးနးက့ၤ ဒီးလၢအဝဲ Hezbollah နာ်က့ အံၣ်စရ့လးယါအီၤဖးနးက့ၤနီၤ လၢခီၣ်ကျဲမ့ၢ်ဂ့ၤ လၢကလံၤမ့ၢ်ဂ့ၤန့ၣ်လီၤ. ဒီးတနံၤညါအံၤ အံၣ်စရ့လးတဲဝဲဒၣ်လၢလဲၤဝဲနုာ်လီၤခးတၢ် ဖဲအဝဲဒၣ် Lebanon ကလံၤထံးဆူၣ်ဆူၣ်ကလဲာ်န့ၣ်နီၤ မၤသံကဒီးဝဲဒၣ် Hezbollah အသုးခိၣ်တဂၤအံၤနီၤ သံကဒီးဝဲဒၣ်အသီတဂၤန့ၣ်လီၤ. ပမ့ၢ်တဲလၢသုးခိၣ်အသံလံဒီး မ့ၢ်လီၤလၢတၢ်ကစီၣ်တမ့ၢ်သုးခိၣ်ဖိကဲ တပ့ခံပျ့တဖီခံဖီဘၣ် ဆိသးကဘၣ်မ့ၢ်ဝဲလၢမူဒါဖးဒိၣ်ညါစ့ၢ်ကီးမ့ၢ်နီၤ. အဝဲန့ၣ်လၢတၢ်ကစီၣ်ပာ်ဖျါန့ၢ်ပှၤ ဒီးတနံၤညါအံၤ ဖဲဖဲအံၤန့ၣ် နကထံၣ်ဝဲဒၣ်ဖဲမကအုကဘီယူၤဟဲယူၤဝဲဒၣ်တဘ့ၣ်နီၤ helicopter နီၤ helicopter တဘ့ၣ်န့ၣ် တဲဝဲဒၣ်လၢ အဲၣ်ဒိးပာ်ဖျါဝဲဒၣ်လၢ Hezbollah ခးလီၤဝဲဒၣ်ကိးမုၢ်နံၤဒဲးန့ၣ် Hezbollah ခးလီၤတၢ်လၢမျိာ်လီၤ မူတကိးနီၤ ခးလီၤတၢ်လၢမျိာ်ဒီး ဖဲဖဲန့ၣ် အံၣ်စရ့လးအ helicopter strike ဝဲဒၣ်မ့ၢ်နီၤ ခးပိၢ်ဖးဝဲဒၣ်လၢ မျိာ်သ့ၣ်တဖၣ်ဟဲယူၤလီၤ ဘၣ်မနုၤမျိာ်တရၢနီၤ တမ့ၢ်မျိာ်ဒ်သိးလၢ supersonic အပတီၢ်ဘၣ်နီၤ မျိာ်လၢအကဲဝဲဒၣ် short range သ့ၣ်တဖၣ်န့ၣ်လီၤမ့ၢ်နီၤ အဃိန့ၣ်လၢ helicopter အပတီၢ်န့ၣ်ဟီဒုဒီး ပကတဲဝဲလဲၣ် အဝဲ defense ဝဲဒၣ်သ့မ့ၢ်နီၤ အဃိန့ၣ် အံၣ်စရ့လးဘၣ်သူဝဲဒၣ်ဒီး helicopter လၢ defense ဝီညါအံၤန့ၣ်လီၤ. အိၣ်တၢ်တဂၤအံၤ တဲဝဲဒၣ်တသံဒံးဘၣ်နီၤ ဟဲက့ၤဖျိးထီၣ်ကဒီးလံန့ၣ်လီၤ. အဝဲန့ၣ်လၢတၢ်ကစီၣ်ပာ်ဖျါန့ၢ်ပှၤ ဒီးဒ်သိးပတဲန့ၣ်နီၤ ခဲခဲအံၤဒုဒီး ခီဖျိသးလၢ အဝဲအံၣ်စရ့လးမၤဆူၣ်ထီၣ်တၢ်ဒုး ဒုးတၢ်ဝဲနုာ်လီၤဝဲဒၣ်ဆူခီၣ်ကျဲန့ၣ်နီၤ ဒ်သိးပတဲမဟါန့ၣ် အံၣ်စရ့လးနာ်က့ဒီး ဘၣ်ဒိဝဲဒၣ်ဖးနးဒီး Hezbollah မၤဟးဂီၤဝဲဒၣ်အကါထဲးန့ၣ် သၢခိၣ်ညါ သၢခိၣ်ညါဒီး ဒုးလိာ်သးဆူၣ်မးနီၤ တဲဝဲဒၣ်အံၣ်စရ့လးအသုး နာ်က့န့ၣ် ဘၣ်ဒိညါတဘျုးဆံညါနီၤ ပှၤဘၣ်လဲၤတီက့ၤအဝဲသ့ၣ်လၢ helicopter နီၤ တၢ်ဆါဟံၣ်အကါသ့ၣ်တဖၣ်န့ၣ် လဲၤအိၣ်ခိးပာ်အဝဲသ့ၣ် special လီၤနီၤ ဘၣ်ဒိနးမးဒီးတုၤလၢတၢ်ဘၣ်တီကရီဆၢလၢတၢ်ဆါဟံၣ်န့ၣ်လီၤ. အဃိသတးန့ၣ်ဒီး ဒ်သိးပတဲန့ၣ် ထံဒ်နဝဲၤဒီး အဝဲဘၣ်ကၠီၣ် လၢပာ်လၢနပာ်လီၤမ့ၢ်နီၤ အဃိသတးန့ၣ်ဒီး အဝဲန့ၣ်လၢတၢ်မၤအသးနီၤ Hezbollah နာ်က့န့ၣ် တဲဝဲဒၣ်လၢလ့တက့ၤလိာ်သးတပျဲဝဲနုာ်လီၤဝဲဒၣ် အံၣ်စရ့လးဘၣ်ဒီး ဖဲဖဲန့ၣ် ခးခးခးလိာ်သးန့ၣ် တနံၤညါတၢ်ကစီၣ်ပာ်ဖျါဝဲဒၣ်လၢ တၢ်လီၢ်လၢအံၣ်စရ့လးထီၣ်ဝဲဒၣ်သဝီတဖျၢၣ်တဖျၢၣ်န့ၣ် တဲဝဲဒၣ်သဝီတဖျၢၣ်အကျါန့ၣ် အဝဲဒၣ် Hezbollah နီၤဖျိးဝဲဒၣ်အံၣ်စရ့လး IDF သုး ဘၣ်ဟးထီၣ်ကွံာ်န့ၣ်လီၤ. စံးဒၣ်န့ၣ်ဒီးဖျါသးလၢ Hezbollah ကစထြီဒိၣ်တၢ် Hezbollah ခဲအံၤန့ၣ် သူဝဲဒၣ်တၢ်ဒုးစဲးပြဲး တၢ်ဒုးခူသူၣ်လၢတၢ်ပူၤတၢ်တ့ၤမ့ၢ်နီၤ အဝဲသ့ၣ်တဖၣ်န့ၣ် သူဝဲဒၣ်တၢ်ပူၤ အဝဲသ့ၣ်န့ၣ် သူဝဲဒၣ် ပှၤဒူဖိတဝီဖိအဟံၣ်နီၤ သူဝဲဒၣ်ကၠိသ့ၣ်တဖၣ်န့ၣ် လၢခးလီၤတၢ်မ့ၢ်ဂ့ၤနီၤ အတၢ်ပိၢ်စၢ်ဒ်သိးလၢ Hamas လၢ Gaza အပူၤန့ၣ်လီၤ တမူတကိးသ့ၣ်နီၤ အဝဲန့ၣ်လၢတၢ်မၤသးနီၤ အဃိသတးဒီးလၢသဝီတဖျၢၣ်န့ၣ် တဲဝဲဒၣ်ဘၣ်နီၢ်စံၣ်ဝဲဒၣ် IDF သုးဘၣ်စံၣ်ဝဲဒၣ် လၢသဝီတဖျၢၣ်လံန့ၣ်လီၤ. အဃိန့ၣ် ထီၣ်စံၣ်ထီၣ်စံၣ်ဒီးခးခး သ့ၣ်ညါလၢၤဘၣ် အဝဲန့ၣ်လၢတၢ်မၤသးတခါ ဒီးတနံၤညါအံၤ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ အံၣ်စရ့လးပျဲလီၤဝဲဒၣ်ကဘီယူၤ ကဘီယူၤတဘျုးမျိုးညါနီၤ မ့ၢ် F-16 ဧါ F-35 ဧါ F-15 ကပာ်ဝဲဒၣ်လီၤ အဘ့ၣ်တစှၤန့ၢ်ဝဲဒၣ်100ဘး ဒီးလဲၤခးဝဲဒၣ်တၢ်လၢ Lebanon ကလံၤ လၢ Beirut ပၢ်စ့ ဘၣ်ဆၣ်န့ၣ်လၢ Lebanon လၢပတဲတ့ၢ်မး Hezbollah အိၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်မ့ၢ်နီၤ ဘၣ်ဆၣ်န့ၣ်အအါကတၢၢ်လၢအခးဝဲဒၣ်န့ၣ်လၢ ပတဲဝဲဒၣ်လၢအဘူးဝဲဒၣ်ဒီးအံၣ်စရ့လးကလံၤစိးကီၢ်ဆၢဖဲဖဲန့ၣ်လီၤ. လၢအဝဲဒၣ် Lebanon ကလံၤထံး ဒုၣ်ဒါအိၣ်တၢ်လီၢ်သ့ၣ်တဖၣ်န့ၣ်န့ၣ် လၢတနၣ်ရံၣ်တီၢ်ပူၤန့ၣ် သူဝဲဒၣ်ကဘီယူၤတစှၤန့ၢ်ဝဲဒၣ်အဘ့ၣ်100ဘး ဒီးခးဝဲဒၣ်တၢ်လီၢ်န့ၣ် တဲဝဲဒၣ်120တီၤလၢတနၣ်ရံၣ်အတီၢ်ပူၤန့ၣ်လီၤ. ဒီးခးတၢ်ယဲန့ၣ်န့ၣ်သ့ၣ်ညါလီၤနီၤ ဒီးခးတၢ်ဒ်န့ၣ်န့ၣ် အံၣ်စရ့လးသူတၢ်မနုၤလဲၣ် ဒ်သိးပတဲန့ၣ်မ့ၢ်နီၤ အံၣ်စရ့လးသူဝဲဒၣ် bunker buster အကဲဝဲဒၣ် အချ့ဝဲဒၣ် အ mass န့ၣ် 84 2000 ပေါင် သ့ၣ်တဖၣ်န့ၣ်န့ၣ် လၢအမဲရကၤဟ့ၣ်လီၤအီၤန့ၣ်လီၤ. သူဝဲဒၣ်လၢဘျီဝဲအံၤ ဘၣ်မနုၤဃိလဲၣ် အဝဲ ဒ်သိးပတဲန့ၣ် အဝဲလဲၤခးဝဲဒၣ် ဒုၣ်ဒါတၢ်လီၢ်တၢ်ကျဲသ့ၣ်တဖၣ်န့ၣ် အိၣ်ဝဲဒၣ်ဒီးတီၣ် အိၣ်ဝဲဒၣ်ဒီးတၢ်ပူၤလၢတၢ်ဖီလာ်ဒီး အဝဲသ့ၣ်ဘၣ်မၤဝဲဒၣ်တၢ်ပူၤတၢ်တ့ၤသ့ၣ်တဖၣ်န့ၣ် ဖှူဝဲဒၣ်လၢဘံလၢမ့ၤတီၣ်ရၣ်လၢပာ်ဃာ်ဝဲဒၣ်စုကဝဲၤ ပာ်ခူသူၣ်ဝဲဒၣ်စုကဝဲၤသ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ်ဒီးအံၣ်စရ့လးန့ၣ် အပတီၢ်န့ၣ် ကဘၣ်မ့ၢ်ဝဲဒၣ်လၢ bunker buster လီၤ. မ့ၢ်ပိၢ်ယိယိတန့ၢ်ဘၣ်. ဒ်သိးပတဲန့ၣ် မ့ၢ်တုၤလၢ bunker buster လံန့ၣ် မ့တမ့ၢ်နီၢ်ဆါလၢအဖှံတကလုာ်ဘၣ် ကဘၣ်မ့ၢ်လၢအပီၤ2000 တရၢန့ၣ်လီၤ. ဒီးဒ်သိးပတဲန့ၣ် bunker buster န့ၣ် တၢ်သူဝဲဒၣ်န့ၣ် လၢတၢ်ဒုး ဟီၣ်ခိၣ်တၢ်ဒုးခံဘျီတဘျီန့ၣ်လံလၢအပူၤကွံာ် အဝဲဒၣ်တၢ်ဒုးခံဘျီတဘျီလၢပှၤသူဝဲဒၣ် bunker buster လၢလဲၤခးတၢ်ဒီး အဝဲဒၣ် Germany Nazi ဖဲဖဲန့ၣ် ဘၣ်ခးလီၤဝဲဒၣ် ဒုၣ်ဒါအိၣ်လၢတၢ်ပူၤတၢ်တ့ၤ ပာ်ခူသူၣ်စုကဝဲၤသ့ၣ်တဖၣ်န့ၣ်န့ၣ် အဃိဒီးတၢ်တ့အီၤလၢညါလံဒီးတုၤလၢခဲခဲန့ၣ်နီၤ တၢ်သူကဒီးဝဲဒၣ်လၢ အံၣ်စရ့လးတၢ်ဒုးပျီစ့ၢ်ကီးန့ၣ်လီၤ. အံၣ်စရ့လးတၢ်ဒုးပျီစ့ၢ်ကီးန့ၣ်လီၤ. အဝဲအံၤ နကထံၣ်ဝဲဒၣ်တၢ်တခါအံၤန့ၣ်နီၤ အဝဲတၢ်အိၣ်လၢ Greece အတပၣ်န့ၣ်န့ၣ် မ့ၢ်ဝဲဒၣ်တၢ်လီၢ်လၢတၢ်ဒုးကဲထီၣ်ဝဲဒၣ်အလီၢ်လၢ Lebanon ဒီးအံၣ်စရ့လးကီၢ်ဆၢ လၢအခီပညီဟီၣ်ကဝီၤလၢအိၣ်ဝဲဒၣ်လၢ the green ပူၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ဒုးကဲထီၣ်အသးလၢခီၣ်ကျဲသ့ၣ်တဖၣ်န့ၣ်န့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါဝဲဒၣ် ဒီး ဒ်သိးပတဲန့ၣ်နီၤ bunker buster ဟီဒုဒီး နမ့ၢ်ခးအီၤဒုဒီး အဝဲကလီၤဝဲဒၣ်လၢတၢ်ပူၤ ဘၣ်မနုၤဃိလဲၣ် အဝဲပှၤတ့ဝဲဒၣ်လီၤလီၤဆီဆီလၢကခးဝဲဒၣ်လၢတၢ်ပူၤလၢကဘၣ်ဘၢၣ်ဖျိဝဲဒၣ် မ့ၢ်တီၤတီၣ်ပှဲၤပှဲၤဆံးအါဆံးအါ ထးတီၣ်ဆံးအါဆံးအါန့ၣ် ဘၢၣ်ဖျိလၢကၠီလီၤနီၤ. အဃိန့ၣ် တၢ်စုတၢ်ကဝဲၤဝဲန့ၣ်အီၤဒု တမ့ၢ်ဝဲဒၣ်လၢပှၤကခးပှၤကညီယိယိလၢၤဘၣ်. ခးဝဲဒၣ်ခးဃီၤဝဲဒၣ်စုကဝဲၤလၢအိၣ်လၢတၢ်ပူၤသ့ၣ်တဖၣ်န့ၣ် ဒီး ဒ်သိးပတဲန့ၣ် အဝဲသ့ၣ်န့ၣ် ဘၢၣ်ဖျိဝဲဒၣ် ဘၢၣ်ဖျိဘၢၣ်ဖျိဘၢၣ်ဖျိဝံၤမး မ့ၢ်တုၤဝဲဒၣ်လၢ target မး အပိၢ်ထီၣ်လီၤ. မ့ၢ်ပိာ်မုၣ်ဆ့ၣ်မုၣ်ဂီၤလၢနတၢၤလီၤဒီးလၢအဝဲတုၤလီၤဖဲန့ၣ်ဒီးအကပိၢ်လီၤ. အဝဲလၢမ့ၢ်ဘၣ်တိၢ်ဒီးတၢ်မံၤန့ၣ်ကပိၢ်လီၤ. အဝဲန့ၣ်ဟီဒ်န့ၣ် တၢ်လၢ bunker buster န့ၣ် အတမ့ၢ်ယန့ၣ်မးနီၤ အဝဲတုၤလီၤလံနာ်က့န့ၣ် တပိၢ်တဘျီဃီဘၣ် အကဘၣ်ဘၢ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 ၣ်ဝဲဒၣ်ဖျိတုၤလၢ target အလီၢ်မးန့ၣ် ပိၢ်ထီၣ်ဝဲဒၣ်လီၤ. အဃိန့ၣ် ဖဲလၢစုကဝဲၤအိၣ်တၢ်လီၢ် မ့ၣ်ပိၢ်အိၣ်တၢ်လီၢ်သ့ၣ်တဖၣ်န့ၣ်နီၤ ဘၣ်ဝဲဒၣ်ဒီး bunker buster န့ၣ်ဒီး ပိၢ်ထီၣ်ဝဲဒၣ် secondary explosive ပိၢ်ထီၣ်ဝဲဒၣ်ဒူဒူဒူ ပိာ်ထွဲဝဲဒၣ်ခံ ခီဖျိသးလၢ အဝဲဒၣ်ခီဖျိသးလၢ မ့ၣ်ပိၢ်လဲၤဘၣ်တိၢ်ဒီးစုကဝဲၤန့ၣ်ဒီး ကပိၢ်ဝဲဒၣ်ဒီယုၢ်ဒီပျဲၤလၢကတၢၢ်ကတၢၢ်တသ့ဘၣ်တုၤလၢ စုကဝဲၤသ့ၣ်တဖၣ်န့ၣ် ဟးဂီၤခဲလၢာ်လီၤ. ဒီးမ့ၢ်ပှၤကညီမ့ၢ်အိၣ်ဖျဲၣ်န့ၣ် ပှၤကညီဒ်တလိၣ်တဲလၢၤဘၣ်မ့ၢ်နီၤ. အဝဲန့ၣ်န့ၣ်လၢတၢ်မၤသးခဲခဲအံၤနီၤ. အဃိန့ၣ်န့ၣ် ပူၤကွံာ်ဖဲမုၢ်ဟးထီၣ်အနံၤန့ၣ်လီၤ. အံၣ်စရ့လးလဲၤခးဝဲဒၣ် လၢတနၣ်ရံၣ်တီၢ်ပူၤ ကဘီယူၤအဘ့ၣ်128တီၤ လဲၤခးဃာ်ဝဲဒၣ်ဒုၣ်ဒါတၢ်လီၢ်ဖဲန့ၣ်ဒီး တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ တၢ်လီၢ်တနီၤလၢအံၣ်စရ့လးလဲၤခးဝဲဒၣ်န့ၣ် မ့ၢ်စ့ၢ်ကီးဝဲဒၣ် ကၠိအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ် ဒ်သိးပတဲန့ၣ် အံၣ်စရ့လးတဲဝဲဒၣ်လီၤ တၢ်ဒုၣ်ဒါသ့ၣ်တဖၣ်န့ၣ် အဝဲဟးပြံးဝဲဒၣ်အသးလၢပှၤထံဖိကီၢ်ဖိအလီၢ်အကျဲအဟံၣ်အဃီ မ့ၢ်ဧါ ထံကီၢ်ဖိတနီၤနီၤနၢ်ပၢၢ်တၢ်နီတမံၤဘၣ်. အဃိန့ၣ် ပမ့ၢ်က့ၤကွၢ်က့ၤသမူသကိးသ့ၣ် အဝဲ ပှၤလၢအဘၣ်နာ်ခဲခဲန့ၣ် Lebanon ထံဖိကီၢ်ဖိလီၤ စံၣ်လၢအကကွဲၢ်လံနီၤ စံၣ်လၢအကကွဲၢ်လံ တနီၤနီၤဘၣ်လဲၤစံၣ်ဖဲလဲၣ်မးတသ့ၣ်ညါဘၣ် ဒီးပတဲန့ၣ်မ့ၢ်နီၤ အဃိန့ၣ်ဒီး ပှၤလၢစံၣ်ဘၣ်ဒုးဒွးဘၣ်လီၤနီၤ အဝဲန့ၣ်န့ၣ် ဒီးခဲခဲအံၤဒ်န့ၣ် Lebanon န့ၣ် တၢ်ကီတၢ်ခဲအိၣ်ဝဲဒၣ်လၢအဝဲသ့ၣ်ပဒိၣ်တခါ Lebanon အကီၢ်ခိၣ်ခဲခဲန့ၣ် အကဲဝဲဒၣ်ကီၢ်ခိၣ်ယာ်ယံၤလီၤနီၤ temporary လီၤ တမ့ၢ်ဝဲဒၣ်ကီၢ်ခိၣ်လၢအဂၢၢ်ကျၢၤဘၣ်မ့ၢ်နီၤ ကီၢ်ခိၣ်လၢအပၢဝဲဒၣ်အီၤခဲခဲတဂၤန့ၣ် မ့ၢ်ဝဲဒၣ်ပှၤစၢၤတကၠိၢ်တလီၢ်လီၤ. အဃိန့ၣ် မၤတၢ်လၢတတုၤလီၤ မၤတၢ်လၢတတုၤလီၤ မၤတၢ်တသ့ မၤတၢ်တဘၣ်နီတမံၤနီၤ ကျဲတၢ်ကျဲတၢ်န့ၣ် တဲတဲတဟူ ကွၢ်ကးယံၤ ဒီးဖဲဖဲန့ၣ်န့ၣ် ပကတဲလဲၣ် ထံဖိကီၢ်ဖိ Lebanon သ့ၣ်တဖၣ်လၢခဲခဲ ဘၣ်တူၢ်ဘၣ်တၢ်ဖီခိၣ်န့ၣ်ဒီး အဝဲဒၣ် ပကတဲလဲၣ် Lebanon အကီၢ်ခိၣ်ခဲခဲဂၤအံၤန့ၣ် ဘၣ်အါကိးအီၣ်ဝဲဒၣ်တၢ်ကရၢကရိလီၤ. ဘၣ်အါကိးဝဲဒၣ် UN လီၤနီၤ ဘၣ်အါကိးဝဲဒၣ်ပှၤထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် လၢကဆီၣ်သနံးတဝဲဒၣ် ပှၤခံဖုလၢအခးလိာ်သးန့ၣ် ကပတုာ်ဝဲဒၣ်တၢ်ခးနီၤ ပှၤလၢအဘၣ်ကီဘၣ်ခဲခဲန့ၣ် ယထံဖိကီၢ်ဖိန့ၣ်လီၤ. ထံဖိကီၢ်ဖိသ့ၣ်တဖၣ်န့ၣ်လီၤ တဘၣ်ဃူဘၣ်ဃးဒၣ်နီတမံၤဘၣ်. ဘၣ်ဆၣ်သနာ်က့ဒီး အံၣ်စရ့လးတဲနၤမလဲၤဘူးလီၤနီၤ ဒုၣ်ဒါအိၣ်ဖဲန့ၣ် ဒုၣ်ဒါပာ်စုကဝဲၤဖဲန့ၣ် ယကဘၣ်လဲၤခးလီၤ ဘၣ်နဟံၣ်ဘၣ်မတၤဟံၣ်သ့ၣ်ညါဘၣ်နီၤ ဘၣ်ဆၣ်သနာ်က့ဒီး ယဒုၣ်ယဒါအိၣ်တၢ်လီၢ်န့ၣ် ယကဘၣ်လဲၤမၤဝဲဒၣ်န့ၣ်လီၤ. အဃိန့ၣ် တချုးလၢမၤဘၣ်န့ၣ် ပှၤတဲကျဲဝဲသ့ၣ်စံၣ်စံၣ်ဆိနီၤ ဘၣ်ဂၤဒုးမ့ၢ်ဒုၣ်ဒါအိၣ်ဖဲယခီၣ်ထံး ဒုၣ်ဒါအိၣ်ယကပၤ ယလီၢ်ခံဂၤတသ့ၣ်ညါစ့ၢ်ကီးဘၣ် မ့ၢ်ပှၤဟဲပာ်တၢ်လၢယဒၢးဖးလၢ် တကျၢၤစ့ၢ်ကီးဝဲဘၣ်မ့ၢ်နီၤ ဘၣ်ဆၣ်သနာ်က့ဒီး လၢတၢ်ဂ့ၢ်ကဲထီၣ်သးအံၤန့ၣ်အဃိဒီး ဘၣ်ဒိဘၣ်ထံးဃုာ်ဝဲဒၣ်ထံဖိကီၢ်ဖိန့ၣ်လီၤ. ဒီး ခဲခဲအံၤန့ၣ် ဒီး UN န့ၣ် မၤဝဲဒၣ်ကလဲၣ် UN န့ၣ် မၤဝဲဒၣ်ကလဲၣ် ဒ်သိးပတဲန့ၣ် လၢစီၤနီၢ်ခိၣ်ဒီးကွဲးလံာ် တဲဆဲးဖိ နာ်က့တဟူးတသးနီတပူၤဘၣ် ပျဲလီၤဝဲဒၣ်အသုးလံနီၤ UN ပျဲလီၤဝဲဒၣ်အသုးလၢလဲၤလီၤဝဲဒၣ်ဆူ Lebanon ကီၢ်ဆၢ လၢတၢ်ဒုးလီၢ်ခဲအံၤအီၤ လၢတၢ်ဒုးအလီၢ်ခဲအံၤအီၤနီၤ လဲၤဝဲဒၣ်န့ၣ်ဒီး ဘၣ်ကးဝဲဒၣ်ဒီး အကစၢ်ဆ့ကၤ ဆ့ကၤခးသးလၢပှၤခးတကျိတဖျိဘၣ်ကျါန့ၣ်မ့ၢ် ကိးတဘၣ်ဘၣ် ဆ့ကၤတရၢန့ၣ်န့ၣ် ဒီးအိၣ်ဝဲဒၣ်ဒီး ကဘၣ်အိၣ်ဝဲဒၣ်ဒီး UN တစ့ အကါနာ်က့န့ၣ် ကဘၣ်အိၣ်ဝဲဒၣ်ဒီး UN တစ့ ဒ်သိးလၢပှၤခွဲးကဘၣ် ပှၤခွဲးတဘၣ် ပှၤကဆိကမိၣ်နၤလၢ Hezbollah ဒီးပှၤကခးနခိၣ်သၣ်ဃံဒီးကရံးဒီး အဃိန့ၣ် လဲၤဝဲဒၣ်န့ၣ် တမ့ၢ်လၢကလဲၤဒုးတၢ်ဘၣ်, တမ့ၢ်လၢအကလဲၤဒုးတၢ်ဘၣ်. ဘၣ်မနုၤဃိလဲၣ် ဒ်သိးပတဲန့ၣ် UN အခိၣ်ကွဲးလံ ပှၤတဖး ပှၤတကနၣ်နီတဂၤဂၤ လဲၤလီၤတဲ Hezbollah Hezbollah တကနၣ် ဆဲးလီၤဖိ Netanyahu Netanyahu မၤဒီးမၤလီၤ လဲၤဒံးကျိးလီၤနီၤ. Netanyahu မၤတၢ်မၤ Hezbollah မၤတၢ်မၤ UN မၤတၢ်မၤ တဟူးတသါလၢၤဘၣ်. ဒ်သိးပတဲန့ၣ် တၢ်ဒုးခဲကနံၣ်န့ၣ် ဖျါသးလၢဒဲးလူၤကၠံတအိၣ်ဘၣ်နၤဧၢ. အဃိသတးန့ၣ်ဒီး အဝဲ UN န့ၣ် လဲၤပျဲလီၤဝဲဒၣ်အသုးတနီၤ လဲၤလီၤဝဲဒၣ်ဆူတၢ်ဒုးပျီလၢပတဲဝဲဒၣ်လၢခဲ Hezbollah ဒီးအံၣ်စရ့လးဒုးလိာ်သးလၢကလံၤထံးဖဲဖဲန့ၣ်နီၤ လဲၤမၤတၢ်မနုၤလဲၣ်နီၤ လဲၤလီၤဒီး လဲၤကၠီၤဝဲဒၣ်ဒီး UN နီတယၢ်န့ၣ်ဒီး ဒီးအစဲမုၢ်ဒီးအစဲဘိးတရၢန့ၣ်ဒီး ယူၢ်ထီၣ်ဝဲဒၣ် Do not cross the blue line နီၤ ခီပညီန့ၣ် အဝဲအံၤန့ၣ် UN တၢ်လီၢ်တၢ်ကျဲလၢအပာ်ပနီၣ်ဃာ်ဝဲဒၣ်လၢအံၤ လၢန့ၣ်တဒူၣ်ဒီးတဘၣ်လဲၤလီၤဘၣ် လၢတဒူၣ်တဘၣ်ဟဲထီၣ်ဘၣ်. အဃိန့ၣ် ပျဲလီၤဝဲဒၣ်အသုးသ့ၣ်တဖၣ်န့ၣ် လဲၤလီၤလၢ UN န့ၣ်နီၤ ဒီးယူၢ်ထီၣ်ဝဲဒၣ်အနီၣ်တယၢ်နီၤ stop stop နီၤ မၤလၢတဂ့ၤဒုးပှဲၤန့ၣ်ဘၣ်လံ တဲန့ၣ် တဲအံၣ်စရ့လးန့ၣ် က့ၤကွံာ် ဝဲဒီးတဲ Hezbollah က့ၤထီၣ်ကွံာ် မ့ၢ်ဧါ blue line တၢ်လီၢ်ဖဲဖဲအံၤန့ၣ်န့ၣ် နၤတဘၣ်ဟဲလီၤဘၣ် လၢနဒူၣ်ဘၣ်ဟဲထီၣ်ဘၣ် မုၢ်ဂၤကနၣ်လဲၣ် ပှၤတကနၣ်နီတဂၤဘၣ် သမူသကိးသ့ၣ် ပှၤတကနၣ်နီတဂၤဘၣ် အဃိန့ၣ် ပှၤတကနၣ်နီတဂၤဘၣ် နဘၣ်စံၣ်န့ၣ် မ့ၢ်တစံၣ်ဘၣ်န့ၣ် နအိၣ်တီၢ်ဖဲန့ၣ်လီၤ. အဃိန့ၣ်န့ၣ် တဲလၢစီၤနီၢ်ခိၣ်အန့ၣ်လၢၤဘၣ် ဆဲးလၢ phone န့ၣ်ဘၣ် ပျဲလီၤလၢအသုးနာ်က့ဒီး လဲၤတယၢ်ထီၣ်သးဒီးနီၣ်တယၢ်လၢ ပှၤခးတၢ်တၢ်ဒုးပျီန့ၣ် ဖဲဘၣ်ကဘၣ်နကပၤ မ့ၢ်ဧါ. ဘၣ်ဆၣ်သနာ်က့ဒီး မၤဝဲဒၣ်လၢကျဲဘိနာ်က့ ပတဲနၤတဘျီညါ UN နာ်က့ ဘၣ်ဒီးအ power နာ်က့ လီၤစၢ်လီၤဖးဒိၣ်ညါ လီၤလၢအပူၤကွံာ်ဒီး ကျဲန့ၢ်ဝဲဒၣ်တဘျီဘျီတဘျီဘျီ အတၢ်ဝံၤကီဘျီဘျီဘျီ ဒီးအဘူးကတၢၢ်ဖဲပတဲနၤ အဘူးကတၢၢ်ဖဲ 1993 Oslo Accord နီၤ Oslo တၢ်အၢၣ်လီၤဖဲပှၤမၤန့ၢ်အဝဲသ့ၣ်ခံဂၤန့ၣ် Hezbollah ဒီး အံၣ်စရ့လးန့ၣ်ထံၣ်ဧါ ပှၤတဲအီၤလၢ တၢ်လီၢ်လၢထံကျိဖဲနဘၣ်အိၣ်လၢနပၤ Hezbollah ဒီးတၢ်လီၢ်လၢ Naftali ထံကျိလၢခိၣ်ဒီန့ၣ် Hezbollah အိၣ်နၤလၢပၤ တၢ်လီၢ်တၢ်ဘၢၣ်စၢၤန့ၣ် နသုတဘၣ်နုာ်နီတဂၤဘၣ် Hezbollah တဘၣ်ဟဲဘၣ် အံၣ်စရ့လးတဘၣ်လဲၤထီၣ်ဘၣ် မ့ၢ်ဧါ. အံၣ်စရ့လးဒီးနၢ်လီၤဒီး ပှၤတဲအီၤက့ၤဂ့ၤလၢထံကျိဆၢလာ်လၢအကစၢ်ကီၢ်ဒီးက့ၤဂ့ၤလၢန့ၣ်န့ၣ်နီၤ ထုးဝဲအသုးခဲလၢာ် အတၢ်လဲၤမၤစိာ်သး လၢန့ၣ် Hezbollah ဒ်န့ၣ် ဝဲဟဲဃီၤ ဟဲဃီၤ ဟဲဃီၤ ခီဃီၤဝဲဒၣ်ထံကျိဝၢ်ခီ ဟဲဟဲတုၤဝဲဒၣ်လၢ အံၣ်စရ့လးအနၢ်ကၤထံး အကီၢ်ဆၢဒီးခးလီၤတၢ်ဒီယုၢ်ဒီပျဲၢ် မ့ၢ်ဧါ. အဃိန့ၣ် အံၣ်စရ့လးတဲဝဲဒၣ် သးကဘၣ် သးဝဲနာ်က့သးထံဖိကီၢ်ဖိဘၣ်ကွၢ်ဆၢၣ်မဲာ်ယဲၢ်ဒီးနီၤ နတဲယၤလၢဒုးတဂ့ၤ လၢနဒိၣ်မၢခးလီၤတၢ်တဂ့ၤသု မ့ၢ်ဧါ. လၢနဒိၣ်အခးလီၤဝဲတၢ်လၢနလဲၤဒုးတၢ် Gaza တဝံၤနီတဘျီလၢၤ အဃိန့ၣ်ဒီး လၢန့ၣ်ဒုး support လၢဒုး support အဃိန့ၣ်န့ၣ် တၢ်လၢအဘၣ်ဒိဘၣ်ထံးဝဲဒၣ်ခဲဒီး အံၣ်စရ့လးအထံဖိကီၢ်ဖိနာ်က့ဒီး တအိၣ်ဘၣ်တၢ်မုာ်ခုၣ်လၢၤဘၣ် မ့ၢ်ဧါ. ယဲနာ်က့ ယထံဖိကီၢ်ဖိဘၣ်ကီဘၣ်ခဲယဲၢ်ဒီး ဘၣ်စံးဘၣ်ဃ့စးထီၣ်လၢ Hezbollah ခးလီၤခးလီၤတၢ်တၢ်ဒုးစးထီၣ်လၢ Gaza မ့ၢ်ဧါ. အဃိန့ၣ် ယဲနာ်က့ ယဘၣ်ဒီးဒီးယထံဖိကီၢ်ဖိဒီး အဃိန့ၣ် နတဲယၤသ့ဝဲလဲၣ် အဃိန့ၣ် ယမၤတၢ်ခဲန့ၣ်လၢယထံကီၢ် ယထံကီၢ် ယထံဖိကီၢ်ဖိအဂီၢ်လီၤ. အဃိသတးန့ၣ်ဒီး ဖျါသးလၢ UN နာ်က့န့ၣ် ပတဲနၤ power လီၤစၢ်ဖးဒိၣ်နီၤ ဆဲးဖိတဟူလၢလၢကွဲးလံဧါဒီး ပှၤတဖးလၢလၢ တဲယၤဒီးတန့ၢ်လၢလၢ ဒီးအဃိသတးန့ၣ်ဒီး တုၤဒၣ်လဲာ်လၢဘၣ်ပျဲလီၤဝဲဒၣ်အသုးန့ၣ် နလဲၤတယၢ်သးလၢတၢ်ဘၢၣ်တီၤန့ၣ် do not cross the blue line နီၤ blue line အဝဲ UN ပှၤလဲၤလဲၤလီၤ Hezbollah က့ၤထီၣ် Lebanon အံၣ်စရ့လးက့ၤလီၤ အဃိသတးန့ၣ်ဒီး က့ၤလီၤက့ၤထီၣ်သ့ၣ်ညါလီၤ ပကနၣ်စၢၤဝဲမ့ၢ်နီၤ အဝဲန့ၣ်လၢတၢ်မၤအသး ဂုာ်ကျဲးစၢးဝဲဒၣ်လၢကျဲအဘိဘိက့ ခီဖျိသးလၢ UN ဟီဒုဒီး Lebanon ပဒိၣ် Lebanon ပဒိၣ်ပှၢ်ခိၣ်နၢ်ကီၢ်ခိၣ်ကီၢ်နၢ်သ့ၣ်တဖၣ်နီၤဒီး လိၣ်ဘၣ်တၢ်မၤစၢၤနီၤ တၢ်လၢနဒိၣ်မၤတၢ်တသ့ နမ့ၢ်က့ၤကွၢ်က့ၤ Lebanon န့ၣ် အဝဲ တၢ် Lebanon န့ၣ် အကစၢ်တဆိကမိၣ်လၢအကမၤတၢ်ဒုးဒီးပှၤနီတဂၤကဲနီၤ လၢပတဲဝဲဒၣ် Lebanon တဖုန့ၣ်လီၤမ့ၢ်နီၤ လၢပဒိၣ်ဒီးပတတဲဝဲဒၣ်လၢ Hezbollah ဘၣ်. အဃိသတးန့ၣ်ဒီး နက့ၤကွၢ်က့ၤအဝဲန့ၣ်န့ၣ် အမူကပိာ်လိၤ အဟီၣ်ခိၣ်ကပံာ်တရၢန့ၣ် ဒီသဒၢဝဲဒၣ်အထံဖိကီၢ်ဖိတပီန့ၢ်ဘၣ်. အံၣ်စရ့လးကဘီယူၤဟဲပှဲၤဘ့ၣ်လဲၣ် လီၤတဲာ်နီတဘ့ၣ်ဒံးဘၣ် ဒ်သိးပတဲန့ၣ်မ့ၢ်နီၤ လီၤတဲာ်နီတဘ့ၣ်ဒံးဘၣ် မ့ၢ်အမၤကၢ်ဝဲကဲလဲၣ် မ့ၢ်ဧါ ဟဲဘ့ၣ် 10 ဟဲဘ့ၣ် 100 စူၤလီၤမ့ၣ်ပိၢ်ပှဲၤဖျၢၣ်လီၤ ကိးဖျၢၣ်ဒီးတဒီသဒၢဝဲနီတဖျၢၣ်ဖျၢၣ်ဒီးနီတဖျၢၣ်ဖျၢၣ်ဘၣ်. အဃိသတးန့ၣ်ဒီး မ့ၢ်တၢ်ဂံၢ်စၢ်ဖးဒိၣ်ညါ အဃိသတးန့ၣ် ထံဖိကီၢ်ဖိနာ်က့ဒီး ဘၣ်ကွၢ်ဆၢၣ်မဲာ်ဝဲဒၣ်လၢတၢ်ဒုးတၢ်ယၤလၢ Hezbollah ဒီးအံၣ်စရ့လးခဲခဲအံၤ ပကတဲတ့ၢ်မးလၢ innocent people သ့ၣ်တဖၣ်န့ၣ်မ့ၢ်နီၤ. ဒီးဖဲဖဲန့ၣ် မၤကဲလဲၣ် ဖဲလၢတၢ်ဒုးလိာ်သးဘူၣ်ဘှီဘူၣ်ဘှီဆၢကတီၢ်န့ၣ် အံၣ်စရ့လးန့ၣ်က့န့ၣ် ဘၣ်ယၤကဘီယူၤတအိၣ်ဖးရၤလံနာ်က့ဒီး အတၢ်တအါဘၣ်ဒံးဘၣ် ဒ်သိး ယတဲလၢအပူၤကွံာ်တဘျီလံ အံၣ်စရ့လးန့ၣ် မၢဝဲဒၣ်အမဲရကၤ တ့န့ၢ်အကဘီယူၤ တၢ်လၢအံၣ်စရ့လးန့ၣ် အဝဲ အါတက့ၢ်အဝဲမ့ၢ် order ကဘီယူၤန့ၣ် order ဝဲဒၣ်လၢအကစၢ် custom မ့ၢ်နီၤ ကဘၣ်လီၤဆီန့ၢ်ဝဲဒၣ်ပှၤဂၤကဲကဲ ပှၤဘၣ်တ့န့ၢ်အီၤမ့ၢ်လီၤဆီပှၤဂၤကဲ တၢ်အဝဲတၢ်အိၣ်သးလီၤဆီအံၤန့ၣ်ဧါ အဝဲကဘီယူၤတကလုာ်အံၤန့ၣ် ကြၢးလၢကဘၣ်လဲၤခးဒီးမတၤလဲၣ် ကဘီယူၤတကလုာ်န့ၣ် ဘၣ်လဲၤယူၤဝဲဒၣ်လၢအယံၤဧါ ဘၣ်ယူၤဝဲဒၣ်လၢအဘူးဧါ ဘၣ်လဲၤခးပှၤတဂၤ ခးပှၤတဖုဧါ ခးကစၢၢ်ဖီလာ်န့ၣ် အတၢ်န့ၣ်အိၣ်ဝဲဒၣ်တခါတခါဒၣ်ဝဲစုာ်စုာ် ဒ်သိးယတဲန့ၣ်မ့ၢ်နီၤ အဃိန့ၣ်ဒီး ဖဲမဟိၣ်ကအု အဝဲ တၢ်လၢအမဲရကၤဒၣ်န့ၣ်သ့ၣ်ညါလီၤမ့ၢ်နီၤ အဝဲတ့ဆါဝဲဒၣ်စုကဝဲၤစးထီၣ်လၢအဆံး မ့ၢ်ကျိဖးဒိၣ်ဧါ မ့ၢ်ကျိချံဧါ ကဘီယူၤဧါ helicopter ဧါနီၤ မ့ၢ်ကဘီထံဧါ ကဘီသူဧါ ကဘီထံလာ် တၢ်ခဲလၢာ်ခဲဆ့အဖီခိၣ်န့ၣ် နာ်က့န့ၣ် အဝဲတဆါန့ၢ်ပှၤကိးဂၤဘၣ်မ့ၢ်နီၤ အဝဲဆါန့ၢ်ဝဲဒၣ်လၢအတကိးဒၣ်ဝဲကဒဲကဒဲလၢအနာ်အီၣ်ဝဲဒၣ်သ့လီၤ. ဒီးပှၤကန့ၢ်ဘၣ်အမဲရကၤကဘီယူၤတဘ့ၣ်ဘ့ၣ်န့ၣ် ပဘၣ်အိၣ်ခိးညါလၢဖးယံၤဖးယံၤနီၤ လၢတၢ်ကဲန့ၣ်အဃိန့ၣ် ဖဲမဟိကအုန့ၣ် ဒီး အဝဲအံၣ်စရ့လးဒီးခီဖျိသးလၢအဝဲဒီသိၣ်ဒီမုၢ်ဝဲဒၣ်ဒီးအမဲရကၤအဃိန့ၣ် အဝဲန့ၣ် ကပှ့ၤမနုၤလဲၣ်န့ၣ် အမဲရကၤဆါန့ၢ်ခဲလၢာ်လီၤ. ဖဲမဟိကန့ၣ် အဝဲသ့ၣ်မၤဝဲဒၣ် contract န့ၣ် လီၤလၢဝဲဒၣ်က့ US dollar အကကွဲၢ်18,000 US dollar အကကွဲၢ်18,000 လၢ အံၣ်စရ့လးကပှ့ၤဝဲဒၣ် ကပှ့ၤမ့ၢ်ဘၣ် အပှ့ၤဝဲ အမဲရကၤကဘၣ်တ့နီၣ်ကဘီယူၤ F-15EX EX နီၤ F-15EX န့ၣ် အဘ့ၣ် 50 F-15EX အဘ့ၣ် 50 အဃိသတးန့ၣ်ဒီး အဘ့ၣ် 50ဒီး တမ့ၢ်ပှၤတ့ တမ့ၢ်ဒ်သိးပှၤတ့ဝဲဒၣ် ပှၤတ့ထီၣ်ကိၣ်ပိာ်မုၣ် ပှၤတ့ထီၣ် အဝဲဒၣ် banana cake ပှၤတ့ဆါ coffee တမ့ၢ်ဘၣ်နီၤ တ့ခဲအံၤဝံၤခဲအံၤတမ့ၢ်ဘၣ်. အဃိသတးန့ၣ် တဲဝဲဒၣ်ကဲကဲအံၤနီၤ ဘၣ်ဆၣ်သနာ်က့လၢ plan အပူၤန့ၣ် လၢတၢ်ရဲၣ်တၢ်ကျဲၤအပူၤန့ၣ် အံၣ်စရ့လးမၤ contract မဟိကအုဒီး ဘၣ်ဆၣ်သနာ်က့အကန့ၢ်ဘၣ်ဝဲဒၣ်ကဘီယူၤန့ၣ် ကစးထီၣ်ဝဲဒၣ်လၢ2028 2029 မးနီၤ ကန့ၢ်ဝဲဒၣ်တစဲးတစဲး တမ့ၢ်အကန့ၢ်ဝဲဒၣ်တဘျီဃီအဘ့ၣ် 50 ဘၣ်. ဒီး မၤလဲၤမၤက့ၤဒီး မၤလဲၤမၤက့ၤဒီး အဝဲလၢ2028 2029 ပြဿနာဒီး ခဲခဲအံၤဒီး တၢ်ဒုးဒီးလၢ မ့ၢ် Lebanon Hezbollah ယီဒီး ဖဲဖဲအံၤဒီး ပြဿနာဒီး Iran ဒီး Iran ယီဒီး အဝဲဒၣ် Houthi လၢ Yemen ယီ ၡိပံၤပူၤပၤအဖၢမုၢ်ခဲခဲအံၤကိၢ်သွးမ့ၢ်ဧါ တဂ့ၤထီၣ်ခဲခဲဒီး အိၣ်ခိးက့ၤကဘီယူၤလၢန့ၣ်လီၤ သးမၤမနုၤလီၤမ့ၢ်ဧါ တၢ်လိၣ်ဘၣ်ဝဲဒၣ်လၢတၢ်အဆၢကတီၢ်အဖၢမုၢ်ခဲခဲအံၤန့ၣ်လီၤ. ဒီးဖဲန့ၣ် Netanyahu မၤဝဲဒၣ်ကလဲၣ် Netanyahu ထိဝဲဒၣ်ကၠီဒိၣ်ကၠီဒိၣ်ဝဲဒၣ် မၤချ့ထီၣ်န့ၢ်ယၤတစဲး အဝဲလဲၤ pressure ဝဲဒၣ် company ပှၤတ့ကဘီယူၤဝဲဒၣ် ပှၤတ့ဝဲဒၣ်ကဘီယူၤ F-15EX န့ၣ် အကဲဝဲဒၣ် Boeing မ့ၢ်နီၤ Boeing company လၢအမဲရကၤန့ၣ် အဃိန့ၣ် လဲၤဆီၣ်သနံးဝဲဒၣ်ပှၤတ့ကဘီယူၤတရၢန့ၣ် ဒီးအမဲရကၤပဒိၣ်တရၢန့ၣ်နီၤ မၤမ့ၢ်ချ့ထီၣ်ကဲခဲခဲန့ၣ် သ့ၣ်ညါလီၤ ယတၢ်အိၣ်သးန့ၣ် ယလိၣ်ဘၣ်တဲနၤအါလၢၤဘၣ်မ့ၢ်ဧါ ယလိၣ်ဘၣ်ဝဲဒၣ်န့ၣ်လီၤ. ဖဲန့ၣ်ဒီး အမဲရကၤဒီးမၤကလီၤ တချုးလၢအံၣ်စရ့လးကပှ့ၤဒံးဝဲဒၣ်ဘၣ်န့ၣ် က sign contract ဘၣ်န့ၣ် လၢအမဲာ်ညါန့ၣ် ပှၤကညီ line န့ၣ်အလီၤသး ပမ့ၢ်တဲ line န့ၣ် သ့ၣ်ညါယၤ ပှၤလၢဟဲလၢမဲာ်ညါဆိန့ၣ် ကဘၣ်န့ၢ်ဘၣ်ဆိလီၤ နလဲၤဆၢထၢၣ် နအိၣ်တၢ်မဲာ်ညါဒီး ပှၤဟ့ၣ်နၤဆိလီၤ နဟဲတၢ်လီၢ်ခံ နဘၣ်လဲၤ line တၢ်လီၢ်ခံလီၤ နလဲၤ pass ဝဲဒၣ်ပှၤကညီတသ့ဘၣ်မ့ၢ်နီၤ နလဲၤ thank you တသ့ဘၣ် အဃိသတးန့ၣ်နီၤ အံၣ်စရ့လးတဲဝဲဒၣ် လၢန့ၣ်ဒိၣ်န့ၣ်အဒုးတၢ်ဘၣ် ဘၣ်မနုၤအဃိလဲၣ် အဝဲ Saudi ဒီး Qatar န့ၣ် အ sign စ့ၢ်ကီးဝဲဒၣ် contract ဒီးအမဲရကၤန့ၣ်လၢ အပှ့ၤစ့ၢ်ကီးဝဲဒၣ်အမဲရကၤကဘီယူၤ F-15ES တခါအံၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်ပှ့ၤဝဲဒၣ် sign contract လၢ Donald Trump အစိၤန့ၣ် Donald Trump ပၢတၢ်ဝံတစိၤလံဒီး Joe Biden ကဝံဒီးအသီတစိၤလီၤ ပှ့ၤနံၣ်လံလီၤ က့ၤဒိးက့ၤအီၤ မၤတန့ၢ်ဘၣ်ဝဲနီတဘ့ၣ်ဒံးဘၣ် လၢန့ၣ်ဒိၣ်န့ၣ် မၤဆိပာ်စၢၤလၢ အမဲရကၤဝဲလဲၣ် sorry မၤပာ်စၢၤဝဲဒၣ် contract န့ၣ် လၢအံၣ်စရ့လးအမဲာ်ညါစၢကလၢာ်လံ 7 နံၣ် 8 နံၣ်လံ မၤတန့ၢ်ဘၣ်နီတဘ့ၣ်ဒံးဘၣ်. ဒီးလၢအံၣ်စရ့လးတဒူၣ်အီၤဒီးဟူးထီၣ်လၢမဟိကအုဒီးနီၤ ကမၤဆိဒီးဝဲလၢတၢ်မဲာ်ညါန့ၣ်ဒီး ယဆိကမိၣ်သးဒီးအမဲရကၤဒုး ကဘၣ်လဲၤတဲခူသူၣ်လီၤသးတၢ်ဒီး Qatar ဒီး Saudi န့ၣ် တပျၢ်ဒ်နီၤ လၢန့ၣ်ဒိၣ် မ့ၢ်တဲ okay ဘၣ်နီတမံၤဘၣ် မ့ၢ်ဘၣ်ကီဘၣ်ခဲတဘၢဘၢန့ၣ် နမၤဆိန့ၢ်ဂီၢ်ဃီဃီဒီး အဝဲလၢအမဲရကၤအဂီၢ်တၢ်ကီတၢ်ခဲတအိၣ်ဘၣ်မ့ၢ်နီၤ ဒီးလၢအမဲရကၤဒီးမ့ၢ်လဲၤမၤဖၠးလါဝဲကဲကဲန့ၣ် လၢမ့ၢ်တတၢၣ်ပီၣ်ဝဲဒၣ်ဒီး အသိၣ်အမှံၤအ customer လၢပှ့ၤအကဘီယူၤတရၢဘၣ်ဒီး ဆိကမိၣ်သးလၢ အဂီၢ်ဒုးလၢလီၢ်ခံဒီး ပှၤတပှ့ၤလၢတၢ်လဲၤစ့ၢ်ကီးဘၣ် ပှၤက cancel စ့ၢ်ကီးဝဲဒၣ် ဘၣ်မနုၤဃိလဲၣ် တၢ်လၢန sign contract နပှ့ၤလီၤသးကီၢ်တဘ့ၣ်စုကဝဲၤန့ၣ် အိၣ်ဒီးတၢ်အၢၣ်လီၤအီလီၤကကနနလီၤ အိၣ်ဒီးတၢ်အၢၣ်လီၤအီလီၤကကနအဖီခိၣ်န့ၣ် ကဘၣ်မၤမူနီၢ်စ့ၢ်ကီး အဃိသတးန့ၣ်ဒီး ဝဲဒၣ်အံၣ်စရ့လးန့ၣ် တဲဝဲဒၣ်လၢမၤဆိန့ၢ်ယၤမ့ၢ်တန့ၢ်အါဘၣ်နာ်က့န့ၣ် မၤဆိန့ၢ်ယၤနီၢ်အဘ့ၣ်တဆံ မၤဆိန့ၢ်ယၤနီၢ်အဘ့ၣ်တဆံန့ၣ် ဘၣ်လံခဲခဲအံၤ တၢ်အိၣ်သးန့ၣ်သ့ၣ်ညါလီၤ ယလိၣ်ဘၣ်ဝဲဒၣ် ကဘီယူၤ F-15EX ခါအံၤ မ့ၢ်တန့ၢ်ဒၣ်ကယဲၢ်န့ၣ် မၤန့ၢ်ယၤလၢ အဝဲဒၣ်ကဘီယူၤ F-15IA ကဘီယူၤ F-15IA ကဒီး အဃိန့ၣ် ဒ်သိးယတဲန့ၣ် တၢ်လၢအံၣ်စရ့လးန့ၣ် အဝဲမ့ၢ် order လီၤကဘီယူၤလၢအမဲရကၤန့ၣ် ကဘၣ်လီၤဆီန့ၢ်ပှၤကညီဂၤတကဲးကဲး ဒီးတၢ်လၢကဘီယူၤ F-15 န့ၣ် အဝဲ အဘ့ၣ်ဒိၣ်မ့ၢ်နီၤ အဘ့ၣ်ဒိၣ်အထီ အဃၢ တၢ်လၢပှၤနီၢ်မ့ၢ်ဒိၣ်န့ၣ် ပှၤဝံတၢ်န့ၢ်အါလီၤ တၢ်လၢပှၤဃဲၤန့ၣ် ပှၤဝံတၢ်န့ၢ်စှၤလီၤ ပမ့ၢ်ကနၣ်လၢတၢ်ကတိၤလၢယိယိဖိမုၢ်ဆ့ၣ်မုၢ်ဂီၤန့ၣ်နီၤ အဃိသတးဒီးအဝဲ အံၣ်စရ့လးအပူၤကွံာ်အိၣ်ဝဲဒၣ်ဒီးကဘီယူၤ F-15 သ့ၣ်တဖၣ်ဒ်သိးတဲမ့ၢ်နီၤ အဝဲက့ၤ convert ဝဲဒၣ် ဒ်သိးလၢတီဝဲဒၣ်စုကဝဲၤ တီဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ် ယူၤဒၣ် အဝဲက့ၤအါထီၣ်ဝဲဒၣ် technology နီၤ မၢဝဲဒၣ်အမဲရကၤန့ၣ် မၤ upgrade ထီၣ်နၢ်လၢအသီသီ ဒီးလၢခဲခဲကဘီယူၤ F-15AI တခါလၢ မ့ၢ်မး IA တခါလၢအံၣ်စရ့လးကိးဝဲဒၣ်ခဲခဲန့ၣ်နီၤ ဘၣ်မနုၤအဃိလဲၣ် အဝဲဘ့ၣ်ဒိၣ်က့ၤ အထီက့ၤ ဃၢက့ၤ ဒီးကဘီယူၤဒ်ဒိၣ်ဒ်လဲၢ် ဒ်ထီဒ်ဃၢန့ၣ် လဲၤတၢ်ယံၤဒ်ယံၤ ဒီးအဝဲဒၣ်တီတၢ်စုတၢ်ကဝဲၤန့ၢ်ဒံးအါနီၤ ပစံးတၢ်ဒိဒ်သိး F-15 F-16 န့ၣ်နီၤ တီဝဲဒၣ်မ့ၣ်ပိၢ်တပၤန့ၣ် ဘၣ်ယၤ တပၤလွံၢ်ဖျၢၣ်မ့ၢ်တပၤဃုဖျၢၣ်လဲၣ်နီၤ လၢအဒံးဆှံခးလၢ်န့ၣ် ဒီးအသးနါပှၢ်ခးလၢ်ဒံးမ့ၢ်ဧါ ဖး အသးနါပှၢ်ခးလၢ်န့ၣ် မ့ၢ်ခံဖျၢၣ်ဧါနီၤ, ယတိၢ်နီၣ်တဘၣ်လၢၤဘၣ် တၢ်တရၢန့ၣ်, ဒီးအဝဲဒ်လဲၣ်ဂ့ၤဒ်လဲၣ်ဂ့ၤနီၤ မ့မ့ၢ် F-15 န့ၣ်နီၤ ကတီဒီးအနီၢ်ဒိၣ်အနီၢ်ထီအဃိန့ၣ်ဒီး ကတီဝဲဒၣ်လၢ အဝဲဒၣ်အ kilogram ဒီးဃၢဒိၣ်ထီၣ်က့ၤ, ဒီးကန့ၢ်အါထီၣ်က့ၤ အဒံးဆှံထီထီၣ်ဒီးတီဝဲဒၣ်ကအါထီၣ်က့ၤမ့ၢ်ဧါ, ဒီးဟၢဖၢဒိၣ်ထီၣ်ထီထီၣ်ဒီးကတီဝဲဒၣ် စုကဝဲၤသ့ၣ်တဖၣ်န့ၣ်လၢဟၢဖၢလိၤဒီးကန့ၢ်အါထီၣ်က့ၤမ့ၢ်ဧါ, အဃိန့ၣ် အံၣ်စရ့လးန့ၣ် လီၤကီဝဲဒၣ်လၢ F-15 AI တခါအံၤ အဆဲးဝဲဒၣ်န့ၣ်လၢအမ့ၢ်ဘၣ်ခးဝဲဒၣ်ဒီး Iran နီၤ, ဒ်သိးပတဲန့ၣ် အဝဲကဘၣ်လဲၤယူၤဝဲဒၣ်လၢ Iran မ့ၢ်ဂ့ၤ, ကဘၣ်အဝဲကလဲၤခးဝဲဒၣ် Houthis လၢ Yemen မ့ၢ်န့ၣ် တၢ်ကံလိ 1800 2000 ဖးယံာ်အဃိန့ၣ် နမ့ၢ်သူဝဲဒၣ်ကဘီယူၤဒ်သိး F-16 တရၢ မ့ၢ်ဝဲ F-16 35 တရၢန့ၣ် ဘၣ်လဲၤဝဲဒၣ်ဒီးကဘီယူၤဘိသိတၢ်ဘၣ်တီၤ, မ့ၢ်သူဝဲဒၣ်လၢ F-15 န့ၣ် တဲဝဲဒၣ်တလိၣ်ဘိသိဘၣ်မ့ၢ်နီၤ, တဲဝဲဒၣ်ကဲန့ၣ် အဃိန့ၣ် လီၢ်ကီန့ၣ် လီၢ်ကီတဘျီဃီလၢ ပှၤတဲဝဲဒၣ် ready made ညီလၢ ဘၣ်ဆၢသၢညီလၢအဝဲဒုၣ်အဒါဂီၢ်သ့ၣ်တဖၣ်န့ၣ်န့ၣ် ဘၣ်ညီမ့ၢ်မ့ၢ်မ့ၢ်နီၤ အကဲညီမ့ၢ်မ့ၢ်မ့ၢ် နၣ်ရံၣ်နၢ်ဖီအယံာ်ထီခဲလၢာ်ခဲဆ့ အပိၢ်စၢ်ယဲန့ၣ်မ့ၢ်နီၤ, ဒ်သိးပတဲန့ၣ် ခီဖျိသးလၢခဲခဲအံၤဒီး အံၣ်စရ့လးဒၣ်မၤချ့ထီၣ်န့ၢ်ယၤကဲ မၤဆိန့ၢ်ယၤ မ့ၢ်တဲလိၤလိၤ ယကဖးစညီပှၤတရၢန့ၣ်နီၤ, အဃိန့ၣ်ဒီး အဝဲန့ၣ်အိၣ်ဂ့ၤဝဲဒၣ်လၢ အမဲရကၤ အကိးမုၢ်နံၤအပဒိၣ်သ့ၣ်တဖၣ်န့ၣ် အစုပူၤလီၤနီၤ, မ့ၢ်ကမၤဝဲအပိၢ်စၢ်ကလဲၣ်နီၤ, ဘၣ်ဆၣ်န့ၣ်ဒီးထီဘိန့ၣ် အမဲရကၤန့ၣ်ဒီး ကဟုကယာ်ဝဲဒၣ်ဒီး အိၣ်ပိာ်မၤစၢၤဝဲဒၣ်အံၣ်စရ့လးလီၤ. အဃိသတးန့ၣ် ပနာ်လၢကမၤဝဲဒၣ်တၢ်အဂ့ၤကတၢၢ်လၢ Netanyahu ဂဲၤဘျုးဂဲၤဆးဝဲဒၣ်ဒီး ဃ့ဝဲဒၣ်လၢသးတၢ်လိၣ်ဝဲဒၣ်အဖၢမုၢ်ခဲအံၤန့ၣ်လီၤ. အဝဲန့ၣ်တခါ ယဆိကမိၣ်သးလၢကအိၣ်ဝဲဒၣ်ပှဲၤပှဲၤအံၤနီၤ ယဂုာ်ကျဲးစၢးတဲညါအီၤလၢအဂ့ၤကတၢၢ်စ့ၢ်ကီးလီၤ. အနီၢ်ကီၢ်န့ၣ် အံၣ်စရ့လးန့ၣ် ကဘၣ်န့ၢ်ဘၣ်ဝဲဒၣ်ကဘီယူၤန့ၣ် ကဘီယူၤန့ၣ် အဘ့ၣ် 50 နီၤ လၢ 2028 2029 တသ့လၢၤဘၣ်. နအိၣ်ခိးလၢန့ၣ်တဘျီလၢတၢ်ဘၢၣ်တီၤန့ၣ် နဒုၣ်ဒါမ့ၢ်ယါနၤန့ၣ် နတချုး ဒီးကဘီယူၤလၢအဝဲ အံၣ်စရ့လး order ဝဲဒၣ်လီၤဆီလီၤဆီန့ၣ် ပတဲဝဲဒၣ်ဒ်သိး ခဲခဲ F-15 နီၤ F-15IA တခါအံၤန့ၣ် အဝဲသ့ၣ်မ့ၢ်ဘၣ်လဲၤတၢၤလီၤမ့ၣ်ပိၢ်ဒီးတၢၤသ့, အဝဲသ့ၣ်မ့ၢ်ဘၣ်လဲၤခးတၢ်ဒီးလဲၤခးသ့, ဒီးပှၤမ့ၢ်ဟဲခးအီၤဒီး အဝဲသ့ၣ် defense ဝဲဒၣ် မျိာ်သ့ၣ်တဖၣ်လၢဟဲန့ၣ်သ့မ့ၢ်နီၤ. ပမ့ၢ်တဲတၢ်တရၢအံၤအဂ့ၢ်ဒီး တနၢ်ပၢၢ်အါစ့ၢ်ကီးဘၣ် ကဘီယူၤ ကဘီတၢၢ်ကဘီယူၤကျါအဂ့ၢ်နီၤမ့ၢ်နီၤ. ဒီးမ့ၢ်တမျိုးတမျိုးန့ၣ် မၤတၢ်ကဂ့ၤလီၤဆီလိာ်အသးမ့ၢ်နီၤ. အဖီခိၣ်န့ၣ် အဝဲလိၣ်ဘၣ်ဝဲဒၣ်ကဘီယူၤ F-15 တခါအံၤ အဘ့ၣ် 50 လၢကသဂၢၢ်ဝဲဒၣ်ဒီးအဒုၣ်အဒါန့ၣ်လီၤ. ဒီးတကဘီယူၤမးတကဲထီၣ်ဒံးဘၣ် ခဲခဲအံၤန့ၣ်ဒီး အဝဲ ပြဿနာလၢ Iran န့ၣ် ဘၣ်မနုၤဃိလၢ Iran န့ၣ် တဲဝဲဒၣ်လံ အံၣ်စရ့လးန့ၣ်မ့ၢ်ခးယၤ ဘၣ်မနုၤဃိလၢအဝဲခးအံၣ်စရ့လးမဟါမ့ၢ်ဧါ ခးဝဲဒၣ်ပူၤကွံာ်န့ၣ် 180 ballistic missile 200 something ဖဲန့ၣ်မ့ၢ်နီၤ. အံၣ်စရ့လး Iron Dome မၤတၢ်ဖးနးယါ အဃိသတးန့ၣ်ဒီး အံၣ်စရ့လးနာ်က့ န့ၢ်ဘၣ်တၢ်မၤလိလံနီၤ. သူထဲ Iron Dome သူထဲ defense 2000 3000 နာ်က့ အစံးတပျ့ၤလၢၤဘၣ်နီၤ. အန့ၣ်တၢ် 180 200 လီၤ. တၢ်မ့ၢ်ပျၢ်လီၤနၤ 1000 1000 ဒုး အဝဲန့ၣ်န့ၣ် တညီလၢအံၣ်စရ့လးထံဖိကီၢ်ဖိအမူကပိာ်အဂီၢ်စ့ၢ်ကီးဘၣ်. အဃိသတးန့ၣ်ဒီး မ့ၢ်အိၣ်ဒီးညီဒီးကဘီယူၤ defense မ့ၢ်အိၣ်ညီဒီး defense 3000 ခါန့ၣ်ဒီး မ့ၢ်ဘၣ်သူဒီးလၢန့ၣ် အသိၣ်မှံၤမ့ၢ်ဟဲခးစၢၤအီၤဒီး ကတလီၤတဲာ်ဝဲဒၣ်လၢအကီၢ်ပူၤနီတဖျၢၣ်ဘၣ်မ့ၢ်နီၤ. ဒ်သိးပတဲန့ၣ် အဃိန့ၣ် ခဲခဲန့ၣ် ဖျါသးထဲအ Iron Dome ဒီးအ defense ယိယိတခါန့ၣ် တၢ်မ့ၢ်ခးတပှၢ်တၢၢ်အါန့ၢ်ဝဲဒၣ်အဖျၢၣ်န့ၣ် အတၢ်ညီတညီစ့ၢ်ကီးဘၣ် အစံးတပျ့ၤစ့ၢ်ကီးဘၣ်. ဒီးမျိာ်ဒီး ballistic missile တရၢန့ၣ် နမ့ၢ် defense မ့ၢ်ခးအီၤနာ်က့န့ၣ်နီၤ နခးပိၢ်ဖးန့ၢ်ဒၣ်ကယၢၤဒီးတလီၤတဲာ်ဝဲဒၣ်လၢနကီၢ်ပူၤဘၣ်ဒၣ်ကယၢၤ သနာ်က့န့ၣ် အက့အခီသ့ၣ်တဖၣ်န့ၣ် မ့ၣ်အူဖးဆါဆံၣ် လီၤတဲာ်ဝဲဒၣ်လၢနခူနဂိၢ်နထံဖိကီၢ်ဖိအဟံၣ်ခိၣ်ဃီခိၣ်လီၤမ့ၢ်နီၤ. အဝဲန့ၣ်န့ၣ်လၢပတဲဘၣ်လိာ်သးတဟါညါအံၤနီၤ မ့ၣ်အူဖးဆါခုတခုဃီလီၤလၢ Lebanon ဒီးအံၣ်စရ့လးန့ၣ် မၤတကးဘၣ်လၢ Hamas နာ်က့န့ၣ် တဝံၤဘၣ် တမူတကိးသ့ၣ်နီၤ. Hamas နာ်က့န့ၣ် အံၣ်စရ့လးဝဲနုာ်လီၤခးတၢ်အါယၤစ့ၢ်ကီးန့ၣ်လီၤ. အံၣ်စရ့လးမၢဝဲဒၣ် ထံဖိကီၢ်ဖိ Palestine အိၣ်ဝဲဒၣ်လၢ Gaza သ့ၣ်တဖၣ်န့ၣ် သုးလီၢ်သုးကျဲကဒီးလံနီၤ. အိၣ်လၢတဒူၣ်န့ၣ် ဟဲက့ၤစံၣ်ထီၣ်လၢအံၤ ပှၤတၢ်ကလဲၤခးတၢ်ဖဲအံၤနီၤ. ပှၤလၢခဲခဲန့ၣ် အဝဲဒၣ်အံၣ်စရ့လးမၢဝဲဒၣ် ပှၤ Palestine ထံဖိကီၢ်ဖိအိၣ်ဝဲဒၣ်လၢ Hamas တရၢန့ၣ်န့ၣ် ခီဖျိသးလၢ အံၣ်စရ့လးတဲဝဲဒၣ် ယခးပသ့ၣ်ဒီး Hamas ထီၣ်ဘးဒီနံၣ်လံနီၤ. ဆိကမိၣ်သးလၢကလၢာ်လံကကၠီလံကလီၤစှၤလံနီၤ အိၣ်လီၤတၢ်ဟဲခးဃီဒီးဒ်န့ၣ်မ့ၢ် တလၢၤဒံးဘၣ် အိၣ်ဒံးအဃိန့ၣ် အိၣ်တၢ်လီၢ်န့ၣ် ယကဘၣ်လဲၤအဃိဒီးန့ၣ် ထံဖိကီၢ်ဖိအိၣ်တၢ်လီၢ်ဖဲန့ၣ် စံၣ် တၢ်လီၢ် အံၣ်ဖိလီၤ ပှၤလဲၤပာ်ဖှိၣ်ဝဲဒၣ်ပှၤတရၢန့ၣ် အဃိန့ၣ် တၢ်လီၢ်တၢ်ကျဲလၢနလဲၤအိၣ်ဝဲဒၣ်ကတဲာ်ကတီၤလၢပှၤအိၣ်ဒီးတၢ်မၤစၢၤလီၢ်ကျဲဖဲန့ၣ်ဒီး ကဲထီၣ်ဝဲဒၣ်တၢ်အိၣ်ဆူၣ်အိၣ်ချ့ဘၣ်ဒိလၢဖိဒံဖိသၣ် တၢ်ကျါန့ၣ် ပတလိၣ်တဲလၢအဂ့ၢ်လၢၤဘၣ်မ့ၢ်နီၤ တၢ်သၣ်ဝံၤလီၤဒိ တၢ်အီၣ်တကူတလၢ တၢ်မံတၢ်ဂဲၤ ထံနိတၢ်ခဲလၢာ်ခဲဆ့ ဘၣ်ဆၣ်သနာ်က့ဒီး အံၣ်စရ့လးမၤတၢ်မၤလီၤ ဒ်သိးပတဲမ့ၢ် Hamas တရၢနာ်က့န့ၣ် ကူၣ်တၢ်လီၤနီၤ တဲဝဲဒၣ်လၢ ဘၣ်မနုၤဃိလဲၣ်ဒၣ် အဝဲသ့ၣ်အိၣ်ဃူလိာ်သးန့ၣ် Hamas ယီၤ Houthis လၢ Yemen ယီၤ ဒီးအဝဲ Hezbollah လၢ နုာ်မတၤလီၤ တၢ်ဆဲးကျိးလိာ်သး အီၣ်ခူသူၣ်လိာ်သး တၢ်ကူၣ်မၤမၤမ့ၢ်ဧါ အလၢနဒိၣ်မ့ၢ်အိၣ်ဃူယၤမၤစၢၤယၤဒုး ယဲဒုးယကဘၣ်မၤဒ်လီၤလၢတၢ်ပူၤတၢ်တ့ၢ်လၢ Gaza ပူၤန့ၣ်ဒီးလၢန့ၣ် အဝဲအယံာ်ယါစံဝါဂၤန့ၣ်မး အတသံဒံးစ့ၢ်ကီးဘၣ်မ့ၢ်နီၤ ဒ်သိးပတဲန့ၣ် အဝဲအံၤလၢတၢ်မၤသးနီၤ တမူတကိးသ့ၣ် လၢတၢ်ဒုးတၢ်ယၤတၢ်ဂ့ၢ်ပိာ်ထွဲဝဲဒၣ်လၢ Middle East န့ၣ်လီၤ. အဝဲ ပကကွၢ်စၢ်ကွၢ်သုနီၤ ပကကွၢ်စၢ်ကွၢ်မ့ၢ်ကမၤဒီးသးကဲလဲၣ် တဲဝဲကခး next 48 hour ဒီး 48 hour တကးလၢၤဒီးနီၤ ပတထံၣ်ဒံး မ့ၢ်ကမၤဝဲပိၢ်စၢ်ကလဲၣ်ဒီး ဘၣ်မနုၤဃိလဲၣ် အံၣ်စရ့လးနာ်က့ဒီး ကဘၣ်တၢၣ်ပီၣ်တၢၣ်ပီတၢ်ဒီး အဝဲ အမဲရကၤမုၢ်နီၢ် ဒ်သိးပတဲန့ၣ် အမဲရကၤပျဲလီၤဝဲဒၣ် Central Command လဲၤတၢၣ်ပီၣ်ကဘၣ်မၤပိၢ်စၢ်ကလဲၣ်မ့ၢ်ယါ ဘၣ်မနုၤဃိလဲၣ် တၢ် Iran ဒီးတဲဝဲဒၣ်အံၣ်စရ့လးန့ၣ် ခးကွၢ်ယၤတဘျီညါအံၤဒုး ယကမၤနၤလၢမုၢ်နီၢ်လီၤမ့ၢ်နီၤ အဃိသတးန့ၣ် ခဲခဲပတနာ်လၢအံၣ်စရ့လးခးဆၢတဘၣ်န့ၣ် မ့ၢ်ကဆိကမိၣ်လၢအံၣ်စရ့လးပျံၤဟီ ဘၣ်သ့ၣ်သ့ၣ်မ့ၢ်ပှၤကညီနီၤ ကဆိကမိၣ် အံၣ်စရ့လးပျံၤတၢ်ဟီ မ့မ့ၢ်အံၣ်စရ့လးကမၤခူသူၣ်ဝဲလၢအခါဖဲလဲၣ် ပတသ့ၣ်ညါဘၣ်မ့ၢ်နီၤ ဒီး Iran ဟီဒုးတဲဝဲဒၣ်လၢ အံၣ်စရ့လးန့ၣ်မ့ၣ်အူဖးဆါလီၢ် နတၢ်လီၢ်လၢရ့ဒိၣ် နထုးထီၣ်ဝဲဒၣ် natural gas အတၢ်လီၢ်တၢ်ကျဲအိၣ်ပှဲၤတီၤပှဲၤတီၤန့ၣ် ယကခးနတၢ်လၢဘျ့ခဲလၢာ်န့ၣ်လီၤ. မ့ၢ်ခးယၤဝဲဝဲအံၤ ဒီးပကကွၢ်စၢၤကွၢ်မ့ၢ်အံၣ်စရ့လးကမၤလၢဘျ့ဧါ မ့ၢ်အကမၤအံၣ်စရ့လးလၢဘျ့ဧါ သ့ၣ်ညါဘၣ်. ဘၣ်ဆၣ်သနာ်က့ခဲခဲအံၤန့ၣ် အအိၣ်တခါဒ်အံၤနီၤ တၢ်ကစီၣ်ပာ်ဖျါဝဲဒၣ်လၢ တၢ်လီၢ်လၢအဘူးလိာ်သးဒီး Iran အတၢ်ထုးထီၣ် အတၢ်တ့ထီၣ်ဘှီထီၣ်ဝဲဒၣ် nuclear အဝဲ အ central သ့ၣ်တတီၤန့ၣ်မ့ၢ်နီၤ အိၣ်ဝဲဒၣ်တတီၤဘူးဖဲန့ၣ် တၢ်ပိၢ်ထီၣ်အူထီၣ်ကဲၤထီၣ် အဘူးလိာ်သးဒီး nuclear တၢ်လီၢ်တခါန့ၣ် ယကက့ၤကွၢ်လီၢ်ခံလၢယကဟဲတဲန့ၢ်လိာ်သးဒီးနီၤ ထဲတနံၤညါအံၤန့ၣ် ဒီဒူၣ်ဒီထၢလံ ပကတဲပာ်စၢၤပှဲၤပှဲၤန့ၣ်လီၤ. ယစံးဘျုးစံးဖှိၣ်ဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤ တၢ်ဘျုးဒိၣ်မး တၢ်ဘျုးဒိၣ်မးလၢပှၤလၢဒိကနၣ်ဟ့ၣ်ဂံၢ်ဘါ subscribe မ့ၢ်နီၤ ပှၤလၢမ့ၢ်တ subscribe ဘၣ်ဒီးဝံသးစူၤနီၤ ဟ့ၣ်ဂံၢ်ဘါလၢ subscribe တူၢ်လိာ်ဝဲဒၣ်ဒၢလီၤဖိသူသူဖိ တၢ်ကစီၣ်မ့ၢ်ဟဲလီၤဒီးသုတလဲၤပူၤသုရံးန့ၣ်လီၤ. ဟါလၢဂ့ၤ နၤလၢဂ့ၤကိးဂၤဒဲးနီၤ တၢ်ဘျုး